ကဲ, ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၤဖးတံၢ်ဝဲဒိကနၣ်တၢ်ဖိကိးဒံနီၢ်ဒဲး တဟါဒုးဒီး ပဟဲတိၢ်လီၤကဒါဒီးပသးလံ. တဟါအံၤဒုးဒီး ကဟဲတဲနဲၣ်ကဒါဒီးတၢ်လၢပျၢၤဖုၣ်ကိာ်ဖိတဖျၢၣ်နီၤ. တၢ်လၢပျၢၤတဖျၢၣ်ဒုးဒီး မုာ်မ့ၢ်ဂ့ၤ တမုာ်မ့ၢ်ဂ့ၤဒုး ပကဒိကနၣ်သကိးကွၢ်ယၤနီၤ. ခဲဒီးပကလဲၤလၢတၢ်လၢပျၢၤဖိတဖျၢၣ်အံၤနီၤ. တၢ်တဲဝဲဒၣ်ဒုးလၢပျၢၤလၢကစၢၢ်နၤ သဝီအိၣ်ဝဲဒၣ်တဖျၢၣ်နီၤ. သဝီတဖျၢၣ်န့ၣ် အပူၤတခီဒီးတမ့ၢ်သဝီလၢဖးဒိၣ်ဖးတြံဘၣ်, သဝီဆံးဂီၤဖိယလီၤ တၢ်တဲတၢ်ပိၢ်န့ၣ်ဒုးနၤ. ဒီးဖဲသဝီတဖျၢၣ်န့ၣ် အပူၤတခီဒီး အိၣ်ဝဲဒၣ်လီၤပှၤဒီမါဝၤလၢအလီၤဆီခံဂၤယ့နီၤ. ပှၤဒီမါဝၤခံဂၤန့ၣ်ဒုး အဝဲခုဖံးခုမၤတပှၢ်လီၤ မၤတၢ်ဆူၣ်တပှၢ်လီၤနၤ ဖဲသဝီတဖျၢၣ်န့ၣ်အပူၤန့ၣ်ဒုး. ဘၣ်မနုၤအဃိလဲၣ်န့ၣ် ဖဲန့ၣ်ဆၢကတီၢ်ဒီး အမၤအီၤဒီး ဒ်ဆံးဖိဆံးတအိၣ် ဖိတအိၣ်နီတဂၤဂၤဒံးဘၣ်အဃိန့ၣ်ဒုး ဒီမါဝၤခံဂၤန့ၣ်ဒုးဒီး အဝဲဂုာ်ကျဲးစၢးတၢ်ဖံးတၢ်မၤတပှၢ်လီၤနၤ. ဒီးနံၤမ့ၢ်ဘၣ်ဘၣ်ဘၣ်ဆၢကတီၢ်ဝဲဖဲလၢပှၤမၤအီၣ်စ့ၤဆၢကတီၢ်ဒုးဒီး အဝဲဒီမါဝၤခံဂၤန့ၣ်ဒုး အဝဲလဲၤမၤဝဲစ့ၤန့ၣ်သုနီၤ, လဲၤသူၣ်ဝဲဘုန့ၣ်. ဒီးတကးဒံးဘၣ်န့ၣ် မ့ၢ်ဘၣ်ဒီးလၢတၢ်ကိၢ်ခါပှၤမၤအီၣ်ကျိးသ့ၣ်မနုၤန့ၣ်ဒီး အဝဲဒုး သူၣ်အီၣ်ဒီးတၢ်ဒိးတၢ်လၢခုဒီးပှၢ်လီၤနၤ ဒီမါဝၤခံဂၤန့ၣ်ဒုးနၤ. ဒီးဖဲလီၤဒုးဒီး ဒီမါဝၤခံဂၤန့ၣ်ဒုးဒီး အဝဲဒုး ခီဖျိလၢခုဖံးခုမၤအဃိန့ၣ်ဒုးဒီး အဝဲဒုး အီၣ်ဘၣ်အီဘၣ်ဒုးလၢလၢပှဲၤပှဲၤယလီၤနၤ. ဒီးအတၢ်န့ၣ်ဒုးအိၣ်ဒီးဝဲဒၣ်ယံာ်ထီၣ်ယံာ်ထီၣ်တဘျီဒုးဒီး အမါတခီဒုးဒီး အတၢ်နီၣ်ထီၣ်ဒီးသးဆူဘၣ်နၤ. တုၤမ့ၢ်လၢအမါနီၣ်ထီၣ်ဒီးသးတဘျီဒုး ပှၢ်ဖဲလီၤဒုးဒီး အမါဒုး တုၤမ့ၢ်လၢအဝဲနီၣ်ထီၣ်သးန့ၣ်လီၤဒုးဒီး အဝဲတနီၣ်ဖံးနီၣ်မၤဘၣ်. ဒီးအဝဲမၤတၢ်တမုာ်အီၤနီတမံၤမံၤဘၣ်. တကးဒံးဘၣ်န့ၣ်ဒုးဒီး အတၢ်န့ၣ်ဒုးဒီး အဝဲအိၣ်ဝဲဒၣ်လၢဟံၣ်န့ၣ်ဒုး အဝဲတနီၤဖီအီၣ်မ့ၤဖီထံဘၣ်နၤ, အိၣ်ဒီးမံနီၤလီၤနၤ. ဒီးဝံအီထံသ့ၣ်မနုၤန့ၣ် တမုာ်အီၤနီတမံၤမံၤဘၣ်. ဘၣ်ဃးဟံၣ်ပူၤတၢ်ဖံးတၢ်မၤဒီး အဝဲမၤဝဲတမုာ်လၢၤဘၣ်. ဒီးလၢပှၢ်ပူၤတၢ်ဖံးတၢ်မၤဒီး အဝဲလဲၤမၤဝဲတမုာ်ဘၣ်. ပှၢ်မ့မ့ၢ်လၢအဝၤဒုး ဒ်ညီနုၢ်အသိးန့ၣ်လီၤနၤ, အဝဲဒုး ဖံးတၢ်မၤတၢ်ဆူၣ်ဝဲဒၣ်, ဒီးအဝဲဒုးလဲၤဝဲဒၣ်လၢအစ့ၤပူၤန့ၣ်လီၤ. လဲၤမၤဝဲဒၣ်ဘုန့ၣ်လီၤနၤ. ဒီးဖဲလီၤဒုးဒီး အတၢ်န့ၣ်ဒုး ယံာ်ထီၣ်ယံာ်ထီၣ်ဘျီဒုး ပှၢ်ဝဲဒုး တၢ်အဝဲလဲၤလၢစ့ၤပူၤန့ၣ်ဒုးဒီး လဲၤမၤဝဲဘုဟဲက့ၤဒီး မုၢ်မ့ၢ်ဟါဒီး အဝဲဘၣ်ဟဲက့ၤဝံအီထံဖီမ့ၤညီကိးမုၢ်ဟါဒဲးဃၣ်ဃၣ်လီၤဒုး ပှၢ်တဘျီန့ၣ်ဒုးဒီး အတၢ်န့ၣ်ဒုး ဆိကမိၣ်ဝဲတဘၣ်လၢၤဘၣ်. ဘၣ်မနုၤအဃိလဲၣ်န့ၣ် အမါတဂၤဒုး လၢညါခါဒုး အဝဲမ့ၢ်ပှၤလၢအခုဖံးခုမၤ မၤတၢ်ဆူၣ်လဲၤကိးဒီး ဒီးတုၤမ့ၢ်လၢအဝဲဒၢထီၣ်ဒီးဒၢလီၤဒုးဒီး ပှၢ်အဝဲဒုးမၤတၢ်တမုာ်အီၤနီတမံၤမံၤဘၣ်အဃိန့ၣ်ဒုးဒီး အဝဲလီၤကမၢကမၣ်ယလီၤနီၤ. ဒီးဖဲလီၤဒုးဒီး အဝဲတဲဝဲဒၣ်အမါန့ၣ်နၤ, တဲဒၣ်မုၢ်ဘှၢ်ဧၢတဲဝဲ, ဒီးဘၣ်မနုၤအဃိလၢတဲဝဲ စးလၢနဒၢထီၣ်ဒုးဒီး နတဖံးနတမၤညီတၢ်နီတမံၤမံၤဘၣ်. မ့ၢ်နဘၣ်မနုၤလဲၣ်နီၤ. တဘျီဒုးဒီး မ့မ့ၢ်အမါတခီဒီး တၢ်ကွၢ်ထီၣ်ယလီၤနၤ, အမါတဲအီၤဒီး ပမၤတမုာ်ဝဲ, ပမၤတမုာ်အလီၤဒုး ပမၤဝဲလဲၣ် ဖုဘှၢ်တဲဝဲ, ဒီးနဲဒီး ခဲခါဒီး နတဒံၣ်တဒၢဘၣ်တဲဝဲ, အဃိန့ၣ်ဒုး လဲၤမၤဆိနၤယါတဲ, သးဝဲဒၣ်သးဒၢအဃိန့ၣ်ဒုးဒီး သးကဘၣ်အိၣ်လၢဟံၣ်လီၤနၤ. ဒီးမ့ၢ်လၢအဝၤတခီဒီး အတၢ်တဲအီၤယလီၤနၤ, အတၢ်တဲအီၤဒီး မုၢ်ဘှၢ်ဒီး နမ့ၢ်အိၣ်လၢဟံၣ်သနာ်က့ဒီး ဝံအီၣ်ပာ်ဝဲမၤထံဖီဝဲပာ်ဝဲမၤမ့ၤမးနီၤ. ပှၢ်ဝဲတဲဆၢဝၤဘၣ်ယလီၤနၤ, တဲဒၣ်အတဲဖုဘှၢ်တဲဝဲ, နၢ်ပၢၢ်သးတဲဝဲ, သးမၤတမုာ်ဘၣ်တဲဝဲ, သးမုာ်လၢသးမံနီၤဒီး သးဂဲၤထၢၣ်အီၣ်လီၤတဲဝဲ, သးအီၣ်မးန့ၣ်မး ဘၣ်တဘျီခီန့ၣ်မး သးအီၣ်တမုာ်ဒံးဘၣ်နီၤ. ပှၢ်ဖဲလီၤဒုးဒီး အဝၤသနာ်က့ဒီး အသးလၢညါယလီၤနၤ. ဘၣ်မနုၤအဃိလဲၣ် အမါတဂၤဒီး တၢ်လၢညါခါဒီး အဝဲခုတလးဒီး ခုဖံးခုမၤတၢ်လဲၤကိးဒီး တုၤမ့ၢ်လၢအဝဲဒၢထီၣ်ဃဲဒီး အဝဲဒုး မၤတၢ်မၤအီၤဒီးတမုာ်ဘၣ်, လဲၤလၢအဝၤစ့ၢ်အိၣ်န့ၣ်တဲတဂ့ၤနၤ. ဒီးတၢ်အိၣ်လၢဟံၣ်မးဒီး အဝဲဖီမ့ၤဖီထံတမုာ်ဘၣ်လီၤဒီး အဝၤသနာ်က့ဒီး လီၤကမၢကမၣ်ဒိၣ်မးနီၤ. တဘျီဒုးဒီး အဝၤသနာ်က့ဒီး ဆိကမိၣ်ဝဲဒၣ်အံၤဒုး ကဟးဃုဒိးအဝၤမါလီၤနၤ. ဘၣ်မနုၤအဃိလဲၣ်န့ၣ် အမါတဂၤဒီး လၢညါခါဒီးမၤတၢ်ဆူၣ်မး တုၤမ့ၢ်လၢအဝဲဒၢလီၤဒီး ဖံးတၢ်မၤဘၣ်တၢ်ဘၣ်အဃိန့ၣ်ဒုးဒီး ကလူးဃုဒိးမ့ၢ်ကဟဲထီၣ်ယၤလဲၣ်နီၤ. တဘျီန့ၣ်ဒီး အဝဲဒုး တၢ်တဘျီန့ၣ်ဒုး အဝဲတနီၣ်လဲၤဒီးမၤတၢ်လၢအစ့ၢ်အိၣ်ယဘၣ်နၤ. တနီၣ်လဲၤမၤလီၤဒုးဒီး ဖဲလီၤဒုး အဝဲဟးဝဲဒၣ်လၢသဝီန့ၣ်, ဟးဝဲဒၣ်လၢသဝီလီၤဒုးဒီး အဝဲဟးကးဝဲဒၣ် အသမူသကိးဖဲသဝီသ့ၣ်တဖၣ်န့ၣ်သုနီၤ. အဝဲဟးကးဝဲဒၣ် ဝဲဒိၣ်ဖုတဲဝဲ, အံၤသးကသ့ကွၢ်သုတၢ်တမံၤတဲဝဲ, မ့ၢ်သုမါဒၢလၢညါခါမ့ၢ်အတၢ်ကၢယၤနၤ. ပှၢ်တဘျီဒုးဒီး မ့မ့ၢ်လၢပှၤသဝီပူၤသ့ၣ်ညါလီၤသးသ့ၣ်တဖၣ်တခီဒီး အတၢ်တဲအီၤယလီၤနၤ. အတၢ်တဲအီၤဒီး ဒိၣ်ဖု ပမါဒုးကၢၣ်တကၢၣ်ညါ, သနာ်က့ဒီး ဟံၣ်ပူၤဃီပူၤဒီး ဖံးမၤဝဲလီၤမးနီၤတဲ. သနာ်က့န့ၣ်ဒုးဒီး မ့မ့ၢ်လၢလဲၤဖံးလဲၤမၤတၢ်လၢပှၢ်လၢ်ကျါဒုးဒီး အဝဲဒုးတလဲၤဝဲဘၣ်နီၤ. ဒီးဖဲလီၤဒုးဒီး အဝဲတဲဝဲဒၣ် ပှၤသဝီဖိဒိၣ်ဖုဘှၢ်နၤယလီၤနၤ, တဲဒၣ်ဒိၣ်ဖုတဲဝဲ, ဒီးသးမါတဂၤဒုး တဲဝဲ စးထီၣ်လၢအဒၢထီၣ်တဲဝဲ, တလဲၤလၢလၢပှၢ်ဝဲဘၣ် တလဲၤသူၣ်ယသးဘုဘၣ်ဆိတဲဝဲ သနာ်က့န့ၣ်ဒုဒီး အိၣ်လၢဟံၣ်ဒီး မၤကွၢ်မၤတၢ်လၢဟံၣ်ပူၤဃီမး တဲဝဲ ဘၣ်မနုၤအဃိလဲၣ်န့ၣ် ကဘၣ်စၢၤသးတဲ မ့တမ့ၢ်ဘၣ်ဒီး သးလဲၤလၢလၢပှၢ်ပူၤဒီး သးဟဲက့ၤဒီး သးဘၣ်ဝံၤအီၣ်ယထံဖီယမ့ၢ်ကိးမုၢ်ဟါဒဲးလီၤဒီး ပှၢ်သးလီၤဘှံးယဲတဲဝဲ အဃိန့ၣ်ဒုဒီး မ့ၢ်သရၣ်လၢအဒွးတၢ် သုတနၢ်ဟူနီတဂၤဂၤယါတဲဝဲ သုမ့ၢ်နၢ်ဟူတခီဒုဒီးတဲ သးကလဲၤဒွးဝဲတထံၣ် မ့ၢ်သးမါတဂၤဘၣ်မနုၤလဲၣ်နီၤ တဘျီဒုဒီး ဖဲလီၤဒုဒီး အတၢ်န့ၣ်ဒု အဝဲဟးကးဝဲဒၣ်ယံာ်ထီၣ်ယံာ်လီၤဒုဒီး အတၢ်န့ၣ်ဒု ပှၢ်တၢ်သဝီဆံးသနာ်က့ဒုဒီး သဝီလၢကပိာ်ကပၤဟီဒု သဝီအိၣ်ဒံးအဃိန့ၣ်ဒုဒီး ပှၢ်အါဒံအါဂၤဒု အဝဲဟးဘၣ်လၢပှၤသဝီဒီး အိၣ်ယဲအဃိန့ၣ်ဒု ပှၢ်အိၣ်ဖဲသဝီန့ၣ်ဒုဒီး ဖါတံၢ်အိၣ်လီၤဆီတဂၤယဲလီၤနၤ ဖါတံၢ်တဂၤန့ၣ်ခီဒီး အတၢ်တဲဝဲအီၤန့ၣ်နၤ တၢ်တဲအီၤဒီးဖိဒိၣ် ဒီးဖုလၢအဒွးတၢ်ဒု အိၣ်တဂၤမး ဒီးဖုတဂၤန့ၣ်ဒု တၢ်တဲဒၣ်ပိာ်န့ၣ် ဖုတဂၤန့ၣ် အဒွးတၢ်တီယဲနၤ အဒွးတၢ်ဒီးဘၣ်ယဲ တဘျီဒုဒီး ဖဲလီၤဒုဒီး အဝဲသံကွၢ်န့ၣ် တဲဒၣ်ဖါတံၢ်ဧၢတဲဝဲ ဒီးဖါတံၢ်တဂၤန့ၣ်ဒု အအိၣ်ဖဲလဲၣ်တဲဝဲ သနာ်က့ဒုဒီး အိၣ်ယံာ်အိၣ်ဘူးဒု သးကလဲၤဒွးကွၢ်သးမါတထံၣ်ဒီး သးမါတဂၤဒု စးထီၣ်လၢအတၢ်ဒၢန့ၣ်ဒုဒီး အဝဲတနီၣ်ဖံးနီၣ်မၤလၢၤဘၣ်နီၤ ဒီးအဝဲမၤတၢ်တမုာ်အီၤနီတမံၤမံၤဘၣ် အဃိန့ၣ် တၢ်လီၤဆီလၢသးဂီၢ်ဒိၣ်မး ဒီးသးကလဲၤဒွးကွၢ်တထံၣ်နီၤ မ့ၢ်ကဟဲထီၣ်ဒ်လဲၣ်န့ၣ် တဘျီဒုဒီး ဖဲလီၤဒု ဖါတံၢ်တဂၤန့ၣ်ဒု အတၢ်နဲၣ်ဝဲအီၤန့ၣ် တၢ်တဲအီၤဒီးဖုတဂၤန့ၣ်ဒု အတၢ်အိၣ်မးဖဲသဝီ ဘူးဖဲပသဝီလီၤ သနာ်က့ဒုဒီး နလဲၤတယံာ်ဘၣ် နလဲၤတကၠိၢ်ဖိဒုဒီး တုၤဝဲလၢအဝဲသ့ၣ်သဝီလီၤဒုဒီး နလဲၤကးကွၢ် ဖုလၢအဒွးတၢ်သ့တဂၤန့ၣ် ဟံၣ်လီၤဒုဒီး ပှၤကန့ၢ်နၤနီၤ ပှၢ်ဖဲလီၤဒုဒီး အတၢ်န့ၣ်ဒု က့ၤအိၣ်ဒီးဝဲဒၣ်လၢဟံၣ်ဒီးသီခံသီလီၤဒု တၢ်တဂီၤလီၤဒုဒီး အဝဲတဲဝဲဒၣ်အမါန့ၣ် တဲဒၣ်မုၢ်ဘှၢ်ဧၢတဲဝဲ အံၤဒု သးကလဲၤဟးညီဒၣ်လၢပှၤသဝီတထံၣ်တဲဝဲ တဘျီဒုဒီး အမါတခီဒုတဲဝဲန့ၣ် ဒီးနလဲၤဒီးလဲၤမံတီၢ်တဂ့ၤ နလဲၤမံတီၢ်ဒု သးတအီၣ်ဘၣ်မ့ၤဘၣ်နၤ တဘျီဒုဒီး အဝဲတဲဒၣ်အမါန့ၣ်နီၤ တဲဒၣ်အၢတဲဝဲ ဒီးသးတလဲၤမံတီၢ်ဘၣ်တဲဝဲ သးကလဲၤလၢဂီၤဒီးဟဲက့ၤလီၤတဲလၢဟါန့ၣ် တဘျီဒုဒီး အဝဲဂဲၤထၢၣ်ဝဲတၢ်တဂီၤန့ၣ်ဒုဂီၤမးနၤ ဂဲၤထၢၣ်ဝဲဝံၤလီၤဒု အဖီတံၤအီၣ်ယၤမါဝံၤလီၤဒုဒီး အီၣ်မ့ၤအီထံဝံၤလီၤဒု အဝဲထုးလီၤဒုဒီး လဲၤဝဲဒၣ်လၢပှၤသဝီတဖျၢၣ်နၤ လဲၤလၢသဝီတဖျၢၣ်လီၤဒုဒီး အဝဲလဲၤကးကွၢ်ဝဲပှၤသဝီဖိန့ၣ် တဲဒၣ်ဖုလၢအဒွးတၢ်သ့တဂၤန့ၣ် ဟံၣ်အိၣ်ဖဲလဲၣ်နီၤ တဘျီဒုဒီး ဖဲလီၤဒုဒီး ပှၤတဲဝဲန့ၣ် ဟံၣ်အိၣ်ဖဲန့ၣ်ဖဲလီၤဒုဒီး အဝဲလဲၤဝဲန့ၣ် လဲၤလီၤဒု အဝဲလဲၤတုၤလၢဖုတဂၤန့ၣ် ဟံၣ်လီၤဒု လဲၤကိးဒၣ်ဝဲဖု ဝဲဖု တဘျီဒုဒီး ဖုတဂၤန့ၣ်အီၤဒု တၢ်ဖုတၢ်တဲဒၣ်ပိာ်န့ၣ် ဖုတဂၤန့ၣ် အသးပှၢ်ဒုဖးဒိၣ်ယလံ ကိးဝဲ 70 80 ဘူးလၢ 90 ယလံနီၤ တဘျီဒီး ဖုတဂၤန့ၣ်အီၤဒု အမဲာ်ထံၣ်တၢ်အါဘၣ်အဃိန့ၣ်ဒုဒီး ဖုတဂၤကွၢ်လီၤ ဖုတဂၤန့ၣ် တဲမတၤတဂၤလဲၣ်တဲဝဲ တဘျီဒုဒီး အဝဲတဲဝဲန့ၣ်တဲ ဖုဧၢတဲဝဲ သးလီၤတဲဝဲ သးအိၣ်လၢသဝီလၢန့ၣ်တကပၤတဖျၢၣ်တဲဝဲ သးဟဲဟးလၢနအိၣ်တဲဝဲ တဘျီဒီး ဖုတဂၤန့ၣ်တခီဒီး အတၢ်တဲဝဲအီၤန့ၣ် အၢ ဟဲထီၣ်လံသုတၢ်လံၤဖိ တဘျီဒုဒီး အဝဲလဲၤထီၣ်ဝဲဒၣ်လၢဖုတဂၤန့ၣ်ဟံၣ်ပူၤန့ၣ်နၤ လဲၤထီၣ်လီၤဒုဒီး လဲၤဆ့ၣ်နီၤတဲအါလီၤဖုတဂၤန့ၣ် တဲအိၣ်သးကိးဒၣ်န့ၣ်သုနီၤ တဲတဲတဲလီၤဒုဒီး ဖဲလီၤဒုဒီး အဝဲသံကွၢ်ဒၣ်ဖုန့ၣ်နီၤ တဲဒၣ်ဖုဧၢတဲဝဲ ဒီးသးဟဲဘျီအံၤဒုဒီး သးအဲၣ်ဒိးသ့ၣ်ညါဝဲဒၣ်သးမါတဂၤအဂ့ၢ်မးတဲဝဲ အဃိန့ၣ်ဒုဒီး မ့ၢ်နဒွးန့ၢ်သးကသ့ဧါနီၤ ဘၣ်မနုၤအဃိလဲၣ်န့ၣ် သးမါတဂၤန့ၣ်ဒု စးထီၣ်လၢအတၢ်ဒၢထီၣ်န့ၣ်ဒုဒီး တနီၣ်ဖံးတနီၣ်မၤတကးဒံးဘၣ်န့ၣ် အိၣ်လၢဟံၣ်ပူၤဃီပူၤဒၣ်လဲာ်န့ၣ်ဒု အဝဲတဝံအီထံဖီမံၤလၢၤဘၣ်တဲဝဲ တၢ်အိၣ်ဒီးမံနီၤဒီးဂဲၤထၢၣ်အီၣ်န့ၣ် အတၢ်အီၣ်ဝဲပိာ်မုၢ်လီၤနၤ အဃိန့ၣ်ဒုဒီး လၢညါခါဒုဒီး တဒၢဒံးဘၣ်ခါဒု အဝဲခုဖံးခုမၤမၤတၢ်ဆူၣ်မး အဃိန့ၣ်ဒုဒီး မ့ၢ်အဘၣ်မနုၤလဲၣ်တဲဝဲဖုတဲ မ့ၢ်နဒွးကွၢ်န့ၣ်သးထံၣ်မး တဲကဟဲထီၣ်ဒ်လဲၣ်နီၤ တဘျီဒုဒီး ဖုတဂၤန့ၣ်ဒု ဟံးလီၤဝဲဒၣ် အတၢ်ကွဲးဘူးလီၤဒုဒီး ဖဲလီၤဒုဒီး ဖုတဂၤန့ၣ်ဒု ဒွးလံနၤ ဖုတဂၤန့ၣ် ဒွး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 လီၤဒုဒီး ဖဲလီၤဒုဒီး ဖုတဂၤန့ၣ် ကွၢ်ဃီၤဝဲဒၣ်မဲာ်န့ၣ် ဖုတဂၤန့ၣ်တဲဝဲန့ၣ် ဖုတဂၤန့ၣ်တဲတၢ်လံၤဖိ ဒီး နမါတဂၤဒု အဝဲဒၢတဒၢဒု အဝဲဒုကၢၣ်မး သနာ်က့န့ၣ်ဒုဒီး တုၤမ့ၢ်လၢအဖိတဂၤအံၤမ့ၢ်အိၣ်လီၤဒု အဝဲဒုကခုထီၣ်ဝဲလီၤတဲ ဒ်ညီနုၢ်အဝဲမၤတၢ်ဆူၣ်လၢညါအသိးန့ၣ်ဒုဒီး အဝဲကခုဝဲဒ်န့ၣ်လီၤ. သနာ်က့ဒု အဝဲဒၢတဒၢဒု အဝဲဒုကၢၣ်ဝဲဖးဒိၣ်ညါတဲ သနာ်က့ဒုတလိၣ်ကိၢ်ဘၣ်တဲဝဲ တုၤမ့ၢ်နဖိအိၣ်မ့ၢ်ဝံၤလီၤဒုဒီး နမါဒု ဒ်ညီနုၢ်အသိးန့ၣ်ဒုဒီး အဝဲခုဖံးခုမၤလီၤနီၤ. ပှၢ်တဘျီဒုဒီး ဖဲလီၤဒုဒီး တုၤမ့ၢ်လၢဖုတဂၤန့ၣ် တဲအီၤဒ်န့ၣ်လီၤဒုဒီး အဝဲစံးဘျုးစံးဖှိၣ်ဖုတဂၤလီၤဒုဒီး တဘျီဒုဒီး အဝဲတဲဝဲဒၣ်ဖုန့ၣ်နီၤ တဲဒၣ်ဖုတဲ ဒီးသးသ့ၣ်ညါဘၣ်ဒံးအဃိန့ၣ်ဒုဒီး သးသးခုဒိၣ်မးတဲ အံၤဒုဒီးသးကက့ၤလီၤလီၤ. ဘၣ်မနုၤအဃိလဲၣ် တဟါဒုးသးမ့ၢ်တက့ၤဘၣ်ဒုးဒီး သးမါဒုး တအီၣ်ဘၣ်မ့ၤဘၣ် သ့သ့လီၤနီၤ. ဘၣ်မနုၤအဃိလဲၣ် တၢ်အဝဲဂ့ၤထၢၣ်ဖီမ့ၤတမုာ်ဒီး တဘျီဒုးဒီးဖုတခီဒီး အတၢ်တဲဝဲန့ၣ် တၢ်လုၢ်ဖိ က့ၤဃီနီၤ, က့ၤလၢအဂ့ၤန့ၣ် တဘျီဒုးဒီး ဖဲလီၤဒုး အဝဲယုၢ်အီၣ်ကဒါခီၣ်လီၤဒုးဒီး က့ၤဒီးဝဲဒၣ်လၢသဝီန့ၣ်နီၤ. က့ၤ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 တုၤလီၤဒုး က့ၤတုၤဝဲဒၣ်လၢအဟံၣ်လီၤဒုးဒီး က့ၤတုၤလီၤဒုး ဒီးအဝဲညီနုၢ်အသိးန့ၣ်ဒုးဒီး အဝဲဘၣ်ဝံအီၣ်ဒီးထံဖီဒီးမ့ၤနီၤ. ဖီမ့ၤဝံၤလီၤဒုးဒီး ဖဲလီၤဒုး အဝဲကိးဝဲဒၣ်အမါန့ၣ်နီၤ. ပှၢ်ဖဲလီၤဒုးဒီး တၢ်အမါဝဲဒီး တၢ်ဒၢခွံလါညါဒုးဒီး ပှၢ်တၢ်ဆၢကတီၢ်ဖဲ အမါဒၢခွံလါတီၢ်ဝဲန့ၣ်ဒုး အဝဲဒုး ဘၣ်မၤတၢ်လၢ စ့ၢ်ဖိတခီခီ ဘၣ်ဟဲက့ၤတုၤလၢဟံၣ်လီၤဒုးဒီး ဘၣ်ဝံအီၣ်ယုာ်မါထံဖီယုာ်အမါမ့ၤန့ၣ် ပှၢ်ဖဲလီၤဒုးဒီး အတၢ်န့ၣ်ဒုး လဲၤခီဖျိဝဲဒၣ်ဒ်န့ၣ်လီၤနီၤ. လဲၤခီဖျိဝဲဒၣ်လၢအါထီၣ်အါထီၣ်အါထီၣ်ဘျီဒုး တဘျီဒုးဒီး အတၢ်န့ၣ်ဒုး ဖဲလီၤဒုးဒီးအဖိန့ၣ်ဒုး ဆၢကတီၢ်ဘၣ်ညီလၢအအိၣ်ယံၤလီၤနၤဧၢ. တုၤမ့ၢ်လၢအဖိအိၣ်တဘျီဒုးဒီး ဖဲလီၤဒုးဒီး အတၢ်န့ၣ်အိၣ်ဒီးဝဲဒၣ်လၢပိာ်ခွါဖိနီၤ. တုၤမ့ၢ်လၢအဖိခွါတဂၤန့ၣ် အိၣ်တဘျီဒုး အဝဲဒုးတဟီၣ်ဘၣ် တကိးဘၣ်. ဖဲလီၤဒုးဒီးအပၢ်သနာ်က့ဒုး အဝဲတဲဝဲဒၣ်အမါန့ၣ်နီၤ, တဲဒၣ်ဒီးမုၢ်ဘှၢ်ဧၢတဲဝဲ, ဒီးဖိခွါတဂၤဒုးအိၣ်လီၤတဲဝဲ, တဟီၣ်တကိးဘၣ်တဲဝဲ, ဒီးနၢ်လိၤရၤလဲၣ်နီၤ. ဘၣ်မနုၤအဃိလဲၣ်န့ၣ် အဝဲသ့ၣ်ဆိကမိၣ်ဝဲဒၣ်လၢ အဖိခွါန့ၣ် အနၢ်လိၤလီၤမး. ဘၣ်မနုၤအဃိ ခီဖျိလၢတၢ်အိၣ်အီၤဒုးဒီး တၢ်တဟီၣ်တကိးဘၣ်အဃိန့ၣ်ဒုးဒီး ဖဲလီၤဒုးဒီး အဝဲဒုးသူၣ်ခုသးခုဝဲန့ၣ်နီၤ. ဒီးဖဲလီၤဒုးဒီး အတၢ်န့ၣ်ဒုး အဖိခွါဖိသနာ်က့ဒုး အတၢ်အိၣ်ဝဲတုၤမ့ၢ်တလါခံလါလီၤဒုးဒီး ပှၢ်ဖဲအဝဲအိၣ်ဆၢကတီၢ်န့ၣ်ဒုးဒီး အဝဲအီနူမး အီနူတမုာ်ဘၣ် တၢ်တဲဒၣ်ပိာ်န့ၣ်ဒုး ကၢၣ်အါတကၢၣ်အါန့ၣ်. ဒီးမ့မ့ၢ်လၢအမါတခီ တုၤမ့ၢ်လၢအဖိအိၣ်ဝံၤလီၤဒုး တယံာ်တမီၢ်လီၤဒုးဒီး အဝဲဒုးလၢဟံၣ်ဖိဃီဝဲဒုး ဒ်ညီနုၢ်အသိးန့ၣ် အဝဲမၤဝဲဒၣ်တပှၢ်န့ၣ် ဝံအီၣ်ထံဖီအီၣ်မ့ၤ အဝဲတအိၣ်ဆၢကတီၢ်န့ၣ်ဒုး အဝၤလဲၤလၢအကျိပူၤ သ့ၣ်သ့ၣ် အဝၤလဲၤလၢစ့ပူၤဆၢကတီၢ်ဒီး ဝၤလဲၤသူၣ်ဘုဆၢကတီၢ် ဝၤလဲၤမၤဘုဆၢကတီၢ်န့ၣ်ဒုးဒီး အဝဲအိၣ်ဝဲဒၣ်လၢဟံၣ်အီၤဒုးဒီး အဝဲဒုး ခုဖံးခုမၤဒ်လၢညါအသိးန့ၣ်လီၤနီၤ. ဒီးအဝဲဝံအီၣ်ထံဖီအီၣ်မ့ၤမၤဝဲတပှၢ်လီၤ ကွၢ်ပၠးလီၤဖိန့ၣ်နီၤ. မ့မ့ၢ်အဖိခွါတဂၤန့ၣ်ဒုး တၢ်တဲဒၣ်ပိာ်န့ၣ်ဒုး အဝဲပုၢ်လီၤဝဲဖဲန့ၣ်ဒီး အတၢ်အိၣ်ဖဲလီၤ တတကျၢၤဘၣ် တဟးကဆီဖိဘၣ်. ဒီးဖဲလီၤဒုးဒီး အဝဲဆိကမိၣ်ဝဲ အဖိခွါတဂၤဒုးမ့ၢ် အမၤတၢ်တသ့ဘၣ်ဟီနီၤ, တကးဒံးဘၣ်မ့ၢ်အခိၣ်နူာ်မၤတၢ်ဟီဧါ. ဘၣ်မနုၤအဃိလဲၣ် တၢ်ဖိတဂၤန့ၣ်ဒုး အဝဲပုၢ်လီၤဝဲဒ်န့ၣ်ဒီး အတၢ်အိၣ်ကကန့ၣ်လီၤ. အတၢ်တဃးဝ့ၤဃးဝီၤသးဘၣ်နၤဧၢ. ဒီးအတၢ်န့ၣ်ဒုး အိၣ်ဝဲဒၣ်ယံာ်ထီၣ်ယံာ်ထီၣ်လီၤဒုးဒီး ဖဲလီၤဒုးဒီး အတၢ်န့ၣ်ဒုး အဖိခွါန့ၣ်ဒုး အသးပှံၢ်ထီၣ်ဝဲက့လီၤနီၤ. ဘၣ်မနုၤအဃိလဲၣ် အဖိသၣ်ဒီး ဆၢကတီၢ်ဘၣ်လၢအဝဲ ဘၣ်ဟးလိထီၣ်တဟးလိထီၣ် ဆၢကတီၢ်ဘၣ်လၢဘၣ်ဟးကဆီဖိ တဟးကဆီဖိ ပှၢ်ဖဲလီၤဒုးဒီး မ့မ့ၢ်လၢအမါတခီဒုးကွၢ်လီၤဒုးဒီး သးတစူၤအီၤယံၤဘၣ်. ဖိဒီးဖိကၢၣ်ညီတဘၢဘၢနၤ. တဘျီဒီး မ့မ့ၢ်လၢအပၢ်တခီဒီး အဝဲတဲဒၣ် အမါန့ၣ်တဲဒၣ် မုၢ်ဘှၢ်ဧၢတဲဝဲ, ဒီးဖိတဂၤဒုးကၢၣ်ဘၣ်လၢခဲခါဒုးတဲ, မ့ၢ်ဒိၣ်အီၤဒုးကမၤသးဒ်လဲၣ်တဲဝဲ, အဃိန့ၣ်ဒီး နတဒုးအီနူၢ်စကွၢ်ဝဲတထံၣ်တဲဝဲ, မ့ၢ်အကဟီၣ်ကကိးယၤ. ဒီးဖဲလီၤဒုးဒီး မ့မ့ၢ်အမါတခီဒီး အဝၤတဲအီၤသိးလီၤဒုးဒီး အဝဲတနီၣ်ဒုးအီနူၢ်ဝဲအဖိခွါနူၢ်ယံၤဘၣ်နီၤ. တဒုးအီနူၢ်အီၤဘၣ်လီၤဒုးဒီး ဖဲလီၤဒုးဒီး အဖိခွါသနာ်က့ဒုး တၢ်အီနူၢ်မး အီတဝံၣ်ဒီး အဝဲတမုာ်ဒီးကၢၣ်တပှၢ်တၢၢ်န့ၣ် မံနီၤဖဲဂီၤပၢၤ မံနီၤဖဲလီၤ မံနီၤဖဲန့ၣ်လီၤနီၤ. ဒီးမ့မ့ၢ်လၢအပၢ်တခီဒုးဒီး အဝဲဒုး လဲၤဝဲဒၣ်လၢအစ့အိၣ်န့ၣ်ဒုးဒီး အဝဲဟဲက့ၤဒီး မုၢ်မ့ၢ်ဟါဒီး အဝဲထံၣ်ဝဲဒၣ်အဖိခွါတဂၤန့ၣ်ဒုး မံနီၤလီၤနၤဧၢ, ဒီးတဟူးတဂဲၤဘၣ်. ဒီးပှၤမ့ၢ်ဒုးအီၣ်မ့ၤဒုးဒီး ပှၤဘၣ်လဲၤသွံနုာ်ဝဲဒၣ်လၢအကိာ်ပူၤနီၤ. သွံနုာ်လၢကိာ်ပူၤန့ၣ်မး တၢ်န့ၣ်ဒုး အ့ၣ်ဝဲမးအ့ၣ်ဝဲတမုာ်တယံၤဘၣ်နီၤ. ဒီးဖဲလီၤဒုးဒီး အမိၢ်ဘၣ်တဲအီၤလၢဒီး ဖဲဒုးအီၣ်နၤမ့ၤလံဒီး အ့ၣ်သုနီၤ. ဒီးဘၣ်မနုၤအဃိလဲၣ် ဖဲန့ၣ်အီၤဒုး ဖိသၣ်ဆၢကတီၢ်နီၢ်ဆံးဒံးအဃိန့ၣ်ဒုးဒီး သနာ်က့ဒုးဒီး အမိၢ်ဒုးလူၤလဲၤအီၤဒ်နၤ. ပှၢ်တၢ်န့ၣ်ဒုး ကွၢ်ဝဲဒၣ်နံၣ်အါထီၣ်ယံာ်ထီၣ်ယံာ်အီၤလီၤဒုး အဖိခွါဒုး အတၢ်န့ၣ်ဒုး ကအိၣ်ဝဲဖဲ 17 18 ဆၢကတီၢ်န့ၣ်သုနီၤ. ဖိသၣ်ခွါနီၣ်တပျိၤထီၣ်ကဲလံတဘျီဒုး တုၤမ့ၢ်လၢအဖိသၣ်ခွါနီၣ်တပျိၤလီၤဒုး ကၢၣ်အူသူန့ၣ် ဒီးကၢၣ်တပှၢ်တၢၢ်န့ၣ် တဘျီဒုးဒီး ဖဲလီၤဒုးဒီး အပၢ်ဒုး ဖဲဒုးအပၢ်ကွၢ်လီၤဒုး အပၢ်မၢအီၤတလိၣ်လိၣ်တန့ၢ် ခံလိၣ်လိၣ်တန့ၢ်လီၤဒုးဒီး အပၢ်တဲအီၤ နၤတဂၤဒုး ယကကိးကညီနၤလၢကၠီၤကၢၣ်ဒိၣ်နီၤ. ဒီးဖဲလီၤဒုးဒီး အဝဲတဲဝဲဒၣ်ပၢ်န့ၣ် တဲဝဲဒၣ်ပၢ်ဧၢ တဲ နကိးသးလၢကၠီၤကၢၣ်ဒိၣ်ဒုးတဲဘၣ်လီၤတဲ, ဘၣ်မနုၤအဃိလဲၣ် သးကၢၣ်တပှၢ်တဲဝဲ, တၢ်မၤတၢ်တမုာ်နီတမံၤမံၤဘၣ်. ပှၢ်ဖဲလီၤဒုးဒီး အပၢ်သနာ်က့ဒဲးလီၤမးခိၣ်ထံပၢ် အဝဲဖိဒီးအိၣ်တဂၤလီၤ. အိၣ်ဒီးအိၣ်မးလၢကၢၣ်သံအဃိန့ၣ်ဒုး ကဘၣ်လုၢ်အဝဲတုၤလၢ အဝဲသးပှၢ်လီၤဒုးဒီး မၤဝဲတပ့ၢ်ဘၣ်နီၤ. တဘျီဒုးဒီး အဝဲတဲဒၣ်အမါန့ၣ်, တဲဒၣ်မုၢ်ဘှါဧၢတဲဝဲ, အံၤဒုး ဒ်သိးပဖိခွါတဂၤဒုးဒီး ကဃုအီၣ်က့ၤအဟၢဖၢဆၣ်အဂီၢ် ကမၤအီၣ်က့ၤဝဲဒၣ်လၢ အကစၢ်ကဆၢလၢအကစၢ်အခီၣ်ဒုးဒီး ပကဘၣ်ဟ့ၣ်အီၤတၢ်သိၣ်လိလီၤတဲ, ပမ့ၢ်တဟ့ၣ်ဘၣ်ဒုး ပကဘၣ်မၤလုၢ်အီၤတုၤလၢအသးပှၢ်တစုလီၤ. ဒီးအဝဲသနာ်က့ဒုး ပမ့ၢ်သးပှၢ်လီၤဒုး ပမၤတကဲအီၤယံၤဘၣ်နီၤ. ကွၢ်ဖဲလီၤဒုးဒီး အမါသနာ်က့ဒုး အဝဲတဲဒၣ်ဝၤန့ၣ် တဲဒၣ်ဖုဘှါဧၢတဲဝဲ, ဒီးပကဘၣ်မၤဒ်လဲၣ်တဲဝဲ, ဒ်သိးအဝဲကဆၢထၢၣ်လၢအကစၢ်ခီၣ် ကဃုအီၣ်ဝဲအကစၢ်လၢအကစၢ်အီၣ်ဝဲသ့အဂီၢ်န့ၣ်သုနီၤ. တဘျီဒုးဒီး ဖဲလီၤဒုးဒီး အတၢ်န့ၣ်ဒုး အပၢ်ဒုး မုၢ်မ့ၢ်ဂီၤဂီၤဒီး အဝဲကိးဝဲဒၣ်အဖိခွါန့ၣ် ကိးဝဲထၢၣ်အဖိခွါန့ၣ်သုနီၤ, လဲၤဝဲဒၣ်လၢစ့အိၣ်န့ၣ် ကိးဝဲဒၣ်အဖိခွါ ဖိခွါတဟိဘၣ် တဂဲၤဘၣ်, ပှၢ်တဘၢမ့ၢ်အသံန့ၣ်, ဒီးဖဲလီၤဒုးဒီး အပၢ်တခီဒုးဒီး အတၢ်န့ၣ်ဒုး ကိးဝဲအီၤအါဂီၤအါဂီၤလီၤဒုးဒီး ဖဲလီၤဒုးဒီး အဝဲတဲဝဲဒၣ်အပၢ်န့ၣ်, တဲဒၣ်ပၢ်ဧၢ တဲဝဲ, ဒီးနကိးဂဲၤထၢၣ်မးယၤကိးမုၢ်ဂီၤဒဲး, ယလဲၤပိာ်နခံတမုာ်ဘၣ် တဲဝဲ, ယမၤတၢ်တမုာ်ဘၣ် တဲ. ပှၢ်ဖဲလီၤဒုးဒီး အပၢ်ဒုးတဲဟ့ၣ်ဘၣ်န့ၣ်နီၤ, အပၢ်တဲအီၤဒီး ကၠီၤကၢၣ်ဒိၣ် နဖိသၣ်ခွါလံ, ဒီးနကဘၣ်ဆၢအီၤလၢနကစၢ်ခီၣ်နီၤ, ဒီးနမ့ၢ်တဆၢအီၤလၢနကစၢ်ခီၣ်ဘၣ် နမ့ၢ်တဃုအီၤလၢနကစၢ်အဂီၢ်ဘၣ်ဒီး ခါဆူညါဒုးဒီး တၢ်အိၣ်မူကမၤသးဒ်လဲၣ်နီၤ. ဒီးဖဲလီၤဒုးဒီး အဝဲတဲဒၣ်ပၢ်န့ၣ် တဲဒၣ်ပၢ်ဧၢ တဲဝဲ, ကိၢ်တဂ့ၤ တဲဝဲ, သးကစၢ်ဂီၢ်န့ၣ်ဒုး လၢခံလီၤဒုးဒီး သးဃုဘၣ်လီၤနီၤ. ပှၢ်ဖဲလီၤဒုးဒီး အပၢ်ဟီဒုးတဲအီၤန့ၣ်, ဒီးခါခါအံၤမး နတဃုနကလဲၤဃုဆံလဲၣ်နီၤ. ပှၢ်တဲဒၣ်ပၢ်ဘၣ်အံၤလီၤနီၤ, တဲဒၣ်ပၢ်ဧၢ တဲကိၢ်န့ၢ်သးဂီၢ်တဂ့ၤ တဲဝဲ. ဒီးဖဲလီၤဒုးဒီး အပၢ်ဟီဒုးတတဲဃုာ်ယံၤဘၣ်, အပၢ်ဝံၤဒီးက့ၤလီၤဒုးဒီး အပၢ်လဲၤဝဲဒၣ်လီၤအမိၢ်ဒီး လၢစ့အိၣ်န့ၣ်နီၤ. ဒီးဖဲလီၤဒုး အတၢ်န့ၣ်ယံာ်ထီၣ်ယံာ်ထီၣ်လီၤဒုး ပှၢ်ဖိခွါဒုး တၢ်ဖိသၣ်ခွါထီၣ်ရုၢ်ရုၢ်ဒီး ဖိသၣ်ခွါရုၢ်ရုၢ်ကၢၣ်ထီၣ်ရုၢ်ရုၢ်လီၤတဘျီန့ၣ် ကၢၣ်တပှၢ်ကၢၣ်အူသိန့ၢ်ဝဲတဲဝဲဒၣ်. ဒီးဖဲလီၤဒုးဒီး အတၢ်န့ၣ်ဒုး တၢ်တဘျီန့ၣ်ဒုး အပၢ်လဲၤဝဲဒၣ်လၢအစ့ဝဲ ဟဲက့ၤလီၤဒုး အပၢ်ဟဲက့ၤကၠီၤဝဲဒၣ်လီၤတခိးသၣ်မံဘီန့ၣ်နီၤ. ဟဲက့ၤကၠီၤဝဲဒၣ်တခိးသၣ်မံဘီလီၤဒုးဒီး ဖဲလီၤဒုးဒီး အဝဲတဲဒၣ်အမါန့ၣ်နီၤ, တဲဒၣ်မုၢ်ဘှါတဲဝဲ, ဒီးသွဲၣ်လီၤအီၣ်ဝဲတခိးသၣ်တဖျၢၣ်ဒံးတဲဝဲ. တဘျီဒုးဒီး အမါသနာ်က့ဒီးသွဲၣ်လီၤဝဲန့ၣ်, သွဲၣ်လီၤလီၤဒုးဒီး တၢ်တခိးသၣ်ဒုး အဝံၣ်ယဲၢ်နီၤ. ပှၢ်မ့မ့ၢ်အဖိခွါကၠီၤကၢၣ်ဒိၣ်တခီဒီး အဝဲကွၢ်ဝဲဒၣ်လၢတၢ်ကပၤန့ၣ်, ကွၢ်ဝဲဒၣ်တၢ်ကပၤလီၤဒုးဒီး ဖဲလီၤဒုးဒီး အတၢ်န့ၣ်ဘၣ်သးအီၣ်ဝဲယံလီၤ. အမိၢ်အပၢ်အီၣ်ဆၢကတီၢ်ဒီး အဝဲကွၢ်ဝဲထးခိၣ်ထံလီၤပျၢ်ယံလီၤနီၤ. ဒီးတကးဒံးဘၣ်န့ၣ်ဒုး အဲၣ်ဒိးအီၣ်ဝဲတပှၢ်လီၤ. သနာ်က့ကၢထီၣ်ခံလၢကဟဲဃီၤဟံးအီၣ်ဒီး ကၢဝဲတကဲဘၣ်နၤဧၢ, ကၢဝဲတမုာ်ဘၣ်. ဒီးဖဲလီၤဒုးဒီး အဝဲတဲဝဲဒၣ်အမိၢ်န့ၣ်, တဲဒၣ်အမိၢ်တဲဝဲ, ဒီးဟဲဟ့ၣ်ဒုးအီၣ်ကွၢ်မၤသးတခိးသၣ်ယံမၢ်နီၤ. ဒီးဖဲလီၤဒုးဒီး အတၢ်န့ၣ်ဒုး အပၢ်တခီတၢ်တဲအီၤယံလီၤနီၤ. အပၢ်တဲအီၤဒီး ကၠီၤကၢၣ်ဒိၣ် နအီၣ်မ့ၢ်ဝံၣ်ဒီး နဟဲဃီၤဟံးမၢ်နီၤ. ပှၢ်တဲပၢ်န့ၣ် တဲဒၣ်ပၢ်ဧၢ တဲဝဲ, သးကၢထီၣ်ခံတန့ၢ်ဘၣ် တဲဝဲ, သးကၢထီၣ်ခံန့ၣ် သးကၢၣ်ဒိၣ်မးနီၤ. ပှၢ်ဖဲလီၤဒုးဒီး အပၢ်တဲအီၤ နမ့ၢ်ကၢၣ်ထဲထဲန့ၣ်န့ၣ် တလိၣ်အီၣ်ဘၣ်နီၤ. တဘျီဒုးဒီး အဝဲဒုးတၢ်တဲအပိၢ်န့ၣ် နီၣ်က့အိၣ်လၢအကပၤထံးတဘိယံနီၤ. တဘျီဒုးဒီး အဝဲဟံးန့ၢ်ဝဲဒၣ်နီၣ်က့လီၤဒုး အဝဲကွၢ်ဃီၤဝဲဒၣ် တခိးသၣ်မံန့ၣ်သုနီၤ. ဒီးဖဲလီၤဒုးဒီး အပၢ်သးပှံၢ်ဒီးလီၤဒီး အပၢ်ထူဝဲအီၤန့ၣ်နီၤ. ဒီးတုၤမ့ၢ်လၢအပၢ်ထူလီၤဒုးဒီး အဝဲလီၤဃံၤဝဲန့ၣ်, လီၤဃံၤလီၤဒုး အပၢ်တဲထွဲဝဲခံန့ၣ်, အပၢ်တဲ တဘျီဒုးဒီး စံၣ်လီၤဂ့ၤသးဟံၣ်ပူၤ ကၠီၤကၢၣ်ဒိၣ်တဲ, ဘၣ်မနုၤအဃိလဲၣ် နဘၣ်ကၢၣ်မးထဲထဲညါတုၤလၢ နဖံးတမုာ် နမၤတမုာ် နအီၣ်မး နအီၣ်န့ၣ်မး နဟဲဟံးတမုာ်ဘၣ်အဃိန့ၣ်ဒုးတဲ, စံၣ်လီၤက့ၤလၢသးဟံၣ်ပူၤတဲဝဲ သးလုၢ်အီၣ်နၤတကဲလီၤဘၣ်တဲ နကစၢ်ဟၢဖၢဆၣ် နကစၢ်ဟးဃုတဲဝဲ နကစၢ်ဆၢထီၣ်က့ၤလၢနခီနီၤ. ပှၢ်ဖဲလီၤဒုးဒီး အဝဲဝီစံၣ်လီၤက့ၤဝဲဒၣ်အဖိခွါလံနီၤ. တုၤမ့ၢ်ဝီစံၣ်လီၤဝဲဒၣ်အဖိခွါတဘျီဒုးဒီး အဖိခွါသနာ်က့ဒုး ကစံၣ်လီၤဒီး ကမၤအီၣ်တၢ်ဒီး မၤအီၣ်တၢ်တမုာ်ဒီး မၤအီၣ်တၢ်တမုာ်ဒီး အဝဲကွၢ်ထီၣ်ဝဲဒၣ်အပၢ်န့ၣ် ဃ့ကညးဝဲဒၣ်အပၢ်ပှၤယံလီၤနီၤ. တဲဒၣ်ပၢ်ဧၢ တဲဝဲ သးမ့ၢ်စံၣ်လီၤ သးကဘၣ်လဲၤအိၣ်ဖဲလဲၣ်တဲဝဲ, သးမၤအီၣ်တၢ်တမုာ် သးမၤအီၣ်တၢ်တဘၣ်ဒီး ဘျီဒုးဒီး အပၢ်တခီဒီး အတၢ်တဲအီၤယံလီၤနီၤ. အတဲအီၤ နမၤအီၣ်ဘၣ်အံၤတဘၣ်အံၤတဘၣ်ဆဲးလီၤသးဘၣ်တဲဝဲ, တဲဘၣ်မနုၤအဃိလဲၣ်န့ၣ် ဖိသၣ်ခွါလံတဲဝဲ, နကစၢ်စံၣ်လီၤဃုအီၣ်လၢနကစၢ်တဲဝဲ, နမ့ၢ်စံၣ်လီၤဃုအီၣ်နကစၢ်ဘၣ် နကအီၣ်ဘၣ်လီၤတဲ, နမ့ၢ်တစံၣ်လီၤဃုအီၣ်နကစၢ်ဘၣ်ဒီး နအီၣ်ဘၣ်တသ့ဘၣ်နီၤ. တဘျီဒုးဒီး ဖဲလီၤဒုးဒီး အဝဲဒုးဃ့ဝံသးစူၤပၢ်တပှၢ်တဲဝဲဒၣ် ပၢ်ဧၢတဲဝဲ, ဒီးသးတစံၣ်လီၤဘၣ် သးကအိၣ်လီၤသုလၢဟံၣ်ပူၤလီၤတဲ. အပၢ်ဒုးတအဲၣ်ဘၣ်နီၤ, အပၢ်တဲအီၤ စံၣ်လီၤက့ၤ ကၠီၤကၢၣ်ဒိၣ် နတစံၣ်လီၤယၤတဲဝဲ, နတစံၣ်လီၤဘၣ် ကၠီကီထူလီၤတဲာ်နၤ တဲဝဲ, နစံၣ်လီၤမ့ၢ်တစံၣ်လီၤလဲၣ် ကၠီကီဒိၣ်အတၢ်တဲအီၤ, ပှၤဖဲလီၤဒုဒီး အဝဲကွၢ်ဒၣ်ပၢ်န့ၣ် တဲဒၣ်ပၢ်ဧၢ တဲဝဲ, နမ့ၢ်မၢသးစံၣ်လီၤဒီး သးကစံၣ်လီၤဒၣ်ဝဲ တဲဝဲ, သနာ်က့ဒီး သးမ့ၢ်စံၣ်လီၤဒီး သးကဘၣ်လဲၤအိၣ်ဖဲလဲၣ်နီၤ, ပှၤဖဲလီၤဒီး အပၢ်တဲဖဲနကလဲၤအိၣ်န့ၣ် တဘၣ်ဆဲးသးဘၣ်တဲ, ဒီးဖဲလီၤဒုဒီး အဝဲစံၣ်လီၤဝဲန့ၣ် အပၢ်ဝဲစံၣ်လီၤလီၤဒု, တုၤမ့ၢ်လၢအဝဲစံၣ်လီၤလီၤဒု အဝဲလဲၤဝဲက့ၤဝဲတဘၣ်ဘၣ်နီၤ, လဲၤဝဲက့ၤဝဲတဘၣ်လီၤဒီး တၢ်တဲဒၣ်ပိၢ်န့ၣ်ဒုဒီး ဖဲအဝဲသ့ၣ်သဝီဆၢခိၣ်န့ၣ်ဒုဒီး အိၣ်ဝဲဒၣ်လီၤဃိၣ်တစူၢ်ယဲနီၤ, ဒီးဃိၣ်တစူၢ်န့ၣ်ဒုဒီး ပှၤအါဒံအါဂၤဒုလဲၤဘါဝဲယဲလီၤနီၤ, ဒီးဖဲလီၤဒုဒီး အဝဲလဲၤအိၣ်ဝဲဒၣ်လၢဃိၣ်တစူၢ်န့ၣ်အကပၤန့ၣ်နီၤ, လၢဃိၣ်တစူၢ်န့ၣ်အကပၤတခီဒုဒီး အတၢ်န့ၣ်ဒု အိၣ်ဝဲဒၣ်လီၤတပှီၤဖိစဲးယဲနီၤ, တပှီၤလီၤဒုဒီး အိၣ်ဝဲဒၣ်လီၤသ့ၣ်တထူၣ်ယဲနီၤ, ဒီးဖဲလီၤဒုဒီး အဝဲလဲၤမံနီၤဝဲဒၣ်လၢသ့ၣ်ခီၣ်ထံးန့ၣ်, လၢသ့ၣ်ခီၣ်ထံးအီၤဒုဒီး အဝဲကဒုလီၤဒုဒီး ကဲဒၣ်တၢ်ခုၣ်ယဲအဃိန့ၣ်ဒု, တဘျီဒုဒီး အဝဲလဲၤအိၣ်ဖဲလီၤ, တအီၣ်ဘၣ်မ့ၤအီၣ်ဘၣ်ထံဘၣ်သနာ်က့န့ၣ်ဒု, အိၣ်တူၢ်နးတူၢ်ဖှီၣ်သးဖဲ သ့ၣ်တထူၣ်န့ၣ်အခီၣ်ထံးန့ၣ်နီၤ, ဒီးဖဲလီၤဒုဒီး အဝဲအိၣ်ဝဲဒၣ် ကအိၣ်ဝဲတသီခံသီလီၤဒု ပှၤအဝဲလီၤဘဲအီၤယဲလံ, ဒီးတကးဒံးဘၣ်န့ၣ်ဒုဒီး တုၤမ့ၢ်လၢအဝဲ ပှၤမ့ၢ်လဲၤဆှၢဝဲဒၣ် မ့ၤခိၣ်သ့ၣ်မနုၤန့ၣ်သုနီၤ, ဒီးဖဲလီၤဒုဒီး တုၤမ့ၢ်လၢပှၤမ့ၢ်က့ၤလီၤဒု ပှၤအဝဲကၢထီၣ်ခံတမုာ်ဘၣ်သနာ်က့ဒီး အဝဲဘၣ်ကၢထီၣ်န့ၢ်ဆူၣ်လီၤနီၤ, တမ့ၢ်တကၢဘၣ်ဒီး တၢ်အဝဲဒုလီၤဘဲထီၣ်ရုရုဒီး, ဒီးဖဲလီၤဒုဒီး အဝဲကၢထီၣ်ဝဲမုာ်မုာ်ဒီးမုာ်မုာ်လီၤဒု ပှၤကိးယၤ ကၢထီၣ်ခံတဘျီဘျီန့ၣ် ပှၤတၢ်ကုကညီၤဒီတဂၤညါနီၤ, ဒီးဖဲလီၤဒုဒီး အဝဲလဲၤအီၣ်ဝဲဒၣ်မ့ၤခိၣ်ယဲလီၤနီၤ, လဲၤအီၣ်ဝဲဒၣ် ပှၤတီၣ်ထီၣ်ဝဲဒၣ်မ့ၤခိၣ်န့ၣ်, အီၣ်ဝဲဝံၤလီၤဒု အဝဲဟဲက့ၤမံနီၤဖဲ သ့ၣ်ဖးဒိၣ်တထူၣ်န့ၣ်အခီၣ်ထံးယဲလီၤနၤဧၢ, ဒီးဖဲလီၤဒုဒီး အတၢ်န့ၣ်ဒု အိၣ်ဝဲဒၣ်ကထီၣ်ဘးလၢ ခံသီသၢသီလွံၢ်သီဆၢကတီၢ်န့ၣ်သုနီၤ, ဒီးဖဲလီၤတၢ်တဲတၢ်ပိၢ်န့ၣ်ဒုဒီး ဖဲဃိၣ်တစူၢ်န့ၣ်ဟီဒုဒီး သၢထံဖိမုၣ်အိၣ်လီၤတဂၤယဲနီၤ, သၢထံဖိမုၣ်တဂၤန့ၣ်တခီဒုဒီး အဝဲလဲၤဆှၢဘၣ်ဒၣ်မ့ၤခိၣ်န့ၣ်, လဲၤပာ်ထီၣ်ဝဲဒၣ်မ့ၤခိၣ်ဖဲဃိၣ်စိၣ်န့ၣ်အလိၤန့ၣ်သုနီၤ, တဘျီဒုဒီး အဝဲလဲၤပာ်ထီၣ်မ့ၤခိၣ်လီၤဒုဒီး ပှၤဖဲလီၤဒုဒီး မ့မ့ၢ်ကၠီၤကၢၣ်ဒိၣ်ဒီး ကွၢ်ဃီၤထံကၠိလီၤဒု ဝံၣ် တၢ်ပိာ်မုၣ်တဂၤဒု တၢ်ဒီးကအိၣ်နီၤ, တကးဒံးဘၣ်န့ၣ်ဒု ယမ့ၢ်န့ၢ်ဘၣ်လီၤဒု ယကအိၣ်ဘၣ်ခုၣ်ခုၣ်မုာ်မုာ်နီၤ, တကးဒံးဘၣ်န့ၣ်ဒုဒီး အဝဲန့ၣ်ဒုတနိဖံးလိၣ်မးလီၤဘၣ်, အဝဲဆိကမိၣ်ထီၣ်ဝဲဒၣ်ဒ်န့ၣ်လီၤနၤဧၢ, သနာ်က့န့ၣ်ဒုဒီး အဝဲဆိကမိၣ်ဝဲဝံၤလီၤဒုဒီး ဖဲလီၤဒုဒီး ဖဲတဲဒၣ်ဆၢကတီၢ်ပိၢ်န့ၣ် ဆိကမိၣ်ဝဲဆၢကတီၢ်န့ၣ်သုနီၤ, ဖဲတၢ်ပိာ်မုၣ်တဂၤန့ၣ်ဒု အဝဲတီၣ်ထီၣ်ဝဲမ့ၤခိၣ်ဝံၤလီၤဒုဒီး အဝဲဘါတၢ်လီၤဒုဒီး အဝဲက့ၤဝဲန့ၣ်, က့ၤလီၤဒု ကၠီၤကၢၣ်ဒိၣ်ကၢထီၣ်ဒီး ခံကအါကအုလီၤဒုဒီး ဖဲလီၤဒုဒီး အဝဲလဲၤဟံးအီၣ်ဒီးမ့ၤခိၣ်န့ၣ်, လဲၤဟံးအီၣ်မ့ၤခိၣ်လီၤဒု အဝဲအီၣ်ဝဲဝံၤလီၤဒု အဝဲက့ၤမံနီၤဒီးဖဲန့ၣ် ဘၣ်အၢဘၣ်သီန့ၣ်နီၤ, ဒီးဖဲလီၤဒုဒီး အတၢ်န့ၣ်ဒု ကအိၣ်ခံဂီၤသၢဂီၤ တၢ်ပိာ်မုၣ်န့ၣ်ဒု အဝဲဒုလဲၤတီၣ်ထီၣ်မ့ၤခိၣ်လီၤဒု ဒ်သိးအဝဲထူကဖၣ်န့ၣ်သုနီၤ, ထူကဖၣ်လီၤဒုဒီး ဖဲလီၤဒုဒီး တၢ်တဲတၢ်ပိၢ်န့ၣ်ဒု မ့မ့ၢ်ကၠီၤကၢၣ်ဒိၣ်တခီဒု အဝဲဖဲတၢ်ပိာ်မုၣ်ဃ့ထူကဖၣ်တၢ်ဆၢကတီၢ်ဒု အဝဲလဲၤစုခိၣ်သူၣ်အီၤဖဲဃိၣ်ကပၤန့ၣ်နၤဧၢ, လဲၤဆၢထီၣ်အိၣ်ခိးသူၣ်ဖဲဃိၣ်ကပၤလီၤဒုဒီး ဖဲတၢ်ပိာ်မုၣ်အီၤဒု ဃ့ထူကဖၣ်ဆၢကတီၢ်လီၤဒုဒီး အဝဲတဲဝဲဒၣ်ပိာ်မုၣ်န့ၣ်နီၤ, တဲဒၣ်အၢ တဲဝဲဒၣ် သၢထံဖိမုၣ်ဧၢ တဲဝဲ နမ့ၢ်န့ၢ်ဘၣ်ဒီး ပှၤအိၣ်ဖဲဃိၣ်ကပၤတဂၤအံၤဒုဒီး နမ့ၢ်န့ၢ်ဘၣ်လီၤဒု နကကဲဒိၣ်နီၤ, ဒီးဖဲလီၤဒုဒီး တၢ်ပိာ်မုၣ်သၢထံဖိမုၣ်တခီဒီး အဝဲဒုကနၣ်ဝဲဒီး မ့ၢ်အနၢ်ယီၢ်ဟီ မ့ၢ်တၢ်ဟဲတဲကသွံအီၤလၢအနၢ်ပူၤဟီဒီး အဝဲထိၣ်ဝဲတဘၣ် ကၠီၤဝဲတဘၣ် တယာ်ဝဲတဘၣ်ယံၤဘၣ်နီၤ, တဘျီဒုဒီး ဖဲလီၤဒုဒီး အဝဲထူကဖၣ်တၢ်ဝံၤလီၤဒု ဘါတၢ်ဝံၤလီၤဒုဒီး အဝဲက့ၤလီၤစံၣ်ဝဲယံၤလီၤနီၤ, အဝဲပျံၤတၢ်ယံၤနီၤ, က့ၤလီၤစံၣ်လီၤဒု အဝဲက့ၤတဲဝဲဒၣ်အမိၢ်န့ၣ် အမိၢ်အပၢ်န့ၣ်သုနီၤ, က့ၤတဲဒၣ်အမိၢ်အပၢ်လီၤဒု က့ၤတဲဒၣ်မိၢ်ပၢ်ဧၢ တဲဝဲ, သးကတဲသုတၢ်တမံၤတဲဝဲ, တဘျီဒုဒီး အမိၢ်ပၢ်သနာ်က့အတၢ်တဲဝဲန့ၣ်ဒီး တဲမနုၤလဲၣ်နီၤ, ဒီးဖဲလီၤဒုဒီး အဝဲတဲဒၣ်အမိၢ်ပၢ်န့ၣ် တဲဒၣ်အမိၢ်ပၢ်ဧၢ တဲဝဲ သးလဲၤထီၣ်ဆှၢဝဲဒၣ်မ့ၤခိၣ်လၢဃိၣ်န့ၣ်တဲဝဲ, သနာ်က့န့ၣ် သးနၢ်ဟူဝဲဒၣ်တၢ်တမံၤတဲဝဲ, ဒီးသးမ့ၢ်န့ၢ်ဘၣ်ဝဲဒၣ်ပှၤအိၣ်ဖဲဃိၣ်ကပၤတဂၤအံၤဒုဒီး တဲဝဲ သးကကဲဒိၣ်နီၤ, တဘျီဒုဒီး ဖဲလီၤဒုဒီး တၢ်တဲဒၣ်ပိၢ်အီၤဒုဒီး မ့မ့ၢ်လၢအပၢ်တခီဒီး အဝဲဒုလီၤပာ်ယံၤနီၤ, လီၤပာ်တၢ်အိၣ်ဒုန့ၣ် ဘၣ်သးလီၤပာ်ဒံးနၤဧၢ, ဒီးလီၤပာ်အဃိန့ၣ်ဒုဒီး ဖဲလီၤဒုဒီး အဝဲ အဖိမုၣ်တဲအီၤဒ်န့ၣ်အဃိလီၤဒုဒီး ဖဲလီၤဒုဒီး အဝဲတဲဝဲဒၣ်အပျဲၢ်သ့ၣ်တဖၣ်န့ၣ် တဲဒၣ်ပျဲၢ်ဖိသ့ၣ်ဧၢ တဲဝဲ, အံၤဒုပကလဲၤဃုပှၤလၢအိၣ်ဝဲဒၣ်ဃိၣ်ကပၤတဂၤတဲဝဲ, အဃိန့ၣ်ဒုဒီး ဘၣ်သ့ၣ်ဒုပှၤကအိၣ်လီၤ, ပှၤမ့ၢ်အိၣ်ဒုဒီး သးဖိမုၣ်မ့ၢ်န့ၢ်ဘၣ်လီၤအီၤဒုဒီး သးဖိမုၣ်ဒုကကဲဒိၣ်ထီၣ်ထီထီၣ်နီၤ, ဖဲလီၤဒုဒီး အဝဲတဲဝဲဝံၤလီၤဒုဒီး အဝဲလဲၤဃုဝဲန့ၣ်နီၤ, လဲၤဃု လဲၤဃု လဲၤဃုလီၤဒု အတၢ်န့ၣ်ဒုလၢဃိာ်ကပၤဟီဒုဒီး ဃိာ်ကပၤဒ်သိး အိၣ်ဒီးတပီၤဖိလၢသ့ၣ်ခီၣ်ထံးန့ၣ်သုနီၤ, ဟးဃုဝံၤဘီ ဃုဝံၤဘီ ဃိာ်ကပူၤဃိာ်ကပၤလီၤဒုဒီး တဘျီဒုဒီး အဝဲထံၣ်ဝဲဒၣ်လၢကၠီၤကၢၣ်ဒိၣ်န့ၣ် မံနီၤဝဲယဲၢ်တီကျိၤလၢသ့ၣ်ဖၢလၢ်န့ၣ်နၤဧၢ. တမ့ၢ်လၢအဝဲမံနီၤဝဲယဲၢ်တီကျိၤဒီး ဘၣ်အၢဘၣ်သီနၢအုၣ်နၢပၢၢ်ယၤနီၤ, ဒီးဖဲလီၤဒုဒီး အဝဲဒု အပၢ်တခီဒုထံၣ်လီၤဒုဒီး အဝဲမၢဝဲဒၣ်အပျဲၢ်ဟဲက့ၤကွဲန့ၣ်, မၢဝဲဒၣ်အပျဲၢ်ဟဲက့ၤကွဲလီၤဒုဒီး ဖဲလီၤဒုဒီး အပျဲၢ်သနာ်က့ဟဲက့ၤကိးဝဲန့ၣ်နီၤ. အပျဲၢ်ဟဲက့ၤကိးဝံၤတဘျီဒု ဖဲလီၤဒုဒီး အဝဲဒု ပှၤမၢဝဲဒၣ်အပျဲၢ်န့ၣ် မၤကဆှဲမၤကဆှီထီၣ်က့ၤဝဲဒၣ်ကၠီၤကၢၣ်ဒိၣ်န့ၣ်, မၤကဆှဲမၤကဆှီလီၤဒု ဖဲလီၤဒုဒီး ပှၤမၤကဆှဲကဆှီန့ၣ်သုနီၤ, ပှၤဒုအီၤလၢထံၣ်ဝဲဒုကူကၤလီၤဒု ကးကးနးနးလီၤဒု အိၣ်ဖျါဝဲကဆှဲကဆှီန့ၣ်, တဘျီဒုဒီး ဖဲလီၤဒုဒီး သၢထံဖုဘှၢ်န့ၣ်ဒုဒီး အဝဲဖျီဝဲဒၣ်လီၤအဖိမုၣ်န့ၣ်နီၤ. တုၤမ့ၢ်လၢဖျီဝဲဒၣ်လီၤအဖိမုၣ်ဝံၤလီၤဒု အတၢ်န့ၣ်ဒု အိၣ်တလါလါ ဒီးတကဲဒိၣ်ထီၣ် အိၣ်ခံလါလါတကဲဒိၣ်ထီၣ် တကးဒံးဘၣ်န့ၣ်ဒု အမါကၠီၤကၢၣ်ဒိၣ်တခီဒု ဖံးတမုာ်မၤတမုာ်, တနံၤနံၤအီၤဒီး အတၢ်အိၣ်လၢဟံၣ်ပူၤ ခံနံၤနံၤအီၤဒီးအိၣ်လၢဟံၣ်ပူၤ, တလါလါအိၣ်လၢဟံၣ်ပူၤ ပှၢ်, မ့မ့ၢ်လၢအမံၤဘှၢ်တခီဒီး အဝဲလဲၤဖံးလဲၤမၤလဲၤကိးယံၤဒီး ဆိကမိၣ်ဝဲဒၣ်လၢအဝဲကကဲဒိၣ်ထီၣ်အဃိန့ၣ်ဒု ပှၢ်ဖဲလီၤဒုဒီး အဝဲတဲဒၣ်အဖိမုၣ်လီၤနီၤ. တဲဒၣ်အဖိမုၣ်ဧၢ တဲဝဲဒီး နတဲမး ပှၤဟဲတဲလၢနနၢ်ပူၤကသွံကဖးဒီး နမ့ၢ်န့ၢ်ဘၣ်လီၤပှၤလၢအအိၣ်ဝဲဃိာ်ကပၤတဂၤဒုဒီး နကကဲဒိၣ်ဒီးတဲဝဲ, ဒီးအံၤဒီးနထီၣ်ပှၢ်ဒီးန့ၢ်တဘျုးလါလံ တထံၣ်နကဲဒိၣ်ကဲထီလဲၣ်တဲဝဲ. ဘျီဒုဒီး ဖဲလီၤဒု အဖိမုၣ်တခီဒု တဲဝဲပၢ်န့ၣ် တဲဒၣ်သ့ၣ်ညါယ့ၢ်ဘၣ်ပၢ်ဧၢတဲဝဲ. ပှၢ်ဖဲလီၤဒုဒီး အပၢ်သနာ်က့သးပှၢ်အီၤယံာ်လံနၤဧၢ, အဝဲလုၢ်အီၣ်ဝဲဒၣ်အမါအါလါအါလါလီၤဒု, တဘျီဒုဒီး အဝဲတဲဝဲဒၣ် အမါဒီးအဖိမုၣ်န့ၣ်, တဲဒၣ်က့ၤလီၤဂ့ၤလၢသးဟံၣ်ပူၤတဲဝဲ, သးလုၢ်အီၣ်သုဘျဲလံတဲဝဲ. ဒီးဖဲလီၤဒုဒီး မ့မ့ၢ်လၢအဖိမုၣ်တခီဒု မၤဝဲတဘၣ်ဒီးမၤတဘၣ်လီၤဒုဒီး အဝဲတဲဝဲဒၣ် အဝၤကၠီၤကၢၣ်ဒိၣ်န့ၣ်နီၤ, တဲဒၣ်ဖုဘှၢ်တဲဝဲ, အံၤဒုပကဘၣ်စံၣ်လီၤလီၤ, ပမ့ၢ်တစံၣ်လီၤဘၣ်ဒုဒီး ပပၢ်ဒုကမၤကီမၤခဲဘၣ်ဖုပှၤတမံၤမံၤဒဲး, အဃိန့ၣ်ဒုဒီး ပကဘၣ်စံၣ်လီၤတဲဝဲ. ဒီးဖဲလီၤဒုဒီး ကၠီၤကၢၣ်ဒိၣ်ဒီးအကၢၣ်သနာ်က့ဟီဒုဒီး အခိၣ်နူာ်အိၣ်ယံၤနၤ. တဘျီဒုဒီး တုၤမ့ၢ်လၢအမါတခီဒုစံၣ်လီၤဝဲဒၣ်လၢဟံၣ်ဝံၤလီၤဒုဒီး ဟးအိၣ်က့ၤဝဲဒၣ်လၢတၢ်လီၢ် သဝီကပိာ်ကပၤန့ၣ်သုနီၤ, ဒီးတ့ထီၣ်ဝဲဒၣ်ဒဲဖိကိးလီၤ, အမါန့ၣ်တ့ထီၣ်န့ၢ်အီၤဒဲဖိကိးလီၤနၤ. မ့မ့ၢ်လၢအဝၤတခီဒုတတ့ထီၣ်ဘၣ်နီၤ. ဒီးဖဲလီၤဒုဒီး အမါဒု အဝဲဒု ကၠီၤကၢၣ်ဒိၣ်မါန့ၣ်ဒု အဝဲဖံးတၢ်မၤတၢ်တပှၤလီၤနၤဧၢ. ဒီးမုၢ်ဂီၤဂီၤဒု အဝဲလဲၤမၤတၢ်လီၤ, လဲၤတူၢ်ငါလီၤနၤ. မုၢ်ဂီၤဂီၤဒီးလဲၤတူၢ်ငါလီၤ, ဒီးဟဲက့ၤတုၤလၢဟံၣ်ဒီးဖီယုာ်အဝၤမ့ၤဖီယုာ်အဝၤထံန့ၣ်, ဝံၤအီယုာ်အဝၤထံသ့ၣ်မနုၤနီၤ. ဒီးဖဲလီၤဒုဒီး အဝဲမၤဝဲဒ်န့ၣ်လီၤနၤဧၢ. ဒီးအတၢ်န့ၣ်ဒု မ့မ့ၢ်ကၠီၤကၢၣ်ဒိၣ်တခီဒီး အမါမၤယံာ်ထီၣ်ယံာ်လီၤဒီး အဝဲကွၢ်ဒၣ်အမါန့ၣ် သးကညီၤဝဲက့ၤနီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢအမါဒုတၢ်ပၢ်မၤတၢ်ကိးမုၢ်ဆ့ၣ်ကိးမုၢ်ဂီၤအဃိန့ၣ်ဒု အဝဲဒုအိၣ်မံနီၤဒီးဂ့ၤထၢၣ်အီၤဒီး တဘျီဒုဒီး တၢ်တဲတၢ်ပိၢ်အီၤဒုဒီး အဝဲသူၣ်လိၣ်သးလိၣ်အီၤတဘျီဒုဒီး အဝဲသးကညီၤဘၣ်အမါယံၤနီၤ, ဆိကမိၣ်ထီၣ်ဝဲဒၣ်လၢသးအိၣ်ဃ့လီၤနၤ. ပှၤယမါဒုလဲၤမၤမၤတၢ်ကိးမုၢ်ဂီၤဒဲးလီၤ. မ့မ့ၢ်ယကစၢ်တခီဒုဒီး အိၣ်မးလၢဟံၣ်ပူၤလီၤအဃိန့ၣ်ဒုဒီး သးကညီၤဘၣ်ဝဲအမါတပှၤယံၤလီၤနၤဧၢ. ဒီးဖဲလီၤဒုဒီး မ့မ့ၢ်လၢအမါတခီဒု အဝဲတဲဝဲဒၣ်အဝၤန့ၣ် တဲဒၣ် ဖုဘှၢ်ဧၢ တဲဝဲ အံၤဒုပှၤဖံးပှၤမၤဒု တဲနလဲၤဖံးလဲၤမၤဝဲမၤတထံၣ်မးနီၤ. ဒီးဖဲလီၤဒုဒီး အဝဲတဲဝဲအမါန့ၣ် တဲဒၣ်မုၢ်ဘှၢ်ဧၢ တဲဝဲ, တဲဝဲဒုသးကၢၣ်နီၤ တဲ, သးကၢၣ်အဃိန့ၣ်ဒု သးဖံးသးမၤတမုာ်ဘၣ်အဃိန့ၣ်ဒု သးအိၣ်လၢဟံၣ်မးသးအီၣ်တဝံၣ်လၢၤဘၣ်နီၤ. သးကဂဲၤထၢၣ်အီၣ်န့ၣ်မးသးဘၣ်ဆိကမိၣ်တၢ်ဖးယံၤနီၤ. ဘၣ်မနုၤအဃိလဲၣ်န့ၣ် သးကဂဲၤထၢၣ်မးသးဂဲၤထၢၣ်တမုာ်ဘၣ်. ဒီးမၢလၢသးလဲၤမၤလီၤဒုဒီး သးမၤမုာ်ဝဲလဲၣ်နီၤ. ပှၤဖဲလီၤဒု အမါဒုတတဲအါတဲစှၤဘၣ် အမါဒုဆိကမိၣ် သးတၢ်ဘူၣ်သးတၢ်ဝံၤလီၤ အဃိန့ၣ်ဒုဒီး သးကဝံၤဒၣ်ဝဲနီၤ. ဒီးဖဲလီၤဒုဒီး အမါဒုလဲၤမၤတၢ်လီၤ မုၢ်ဂီၤဂီၤန့ၣ်နီၤ. ဒီးတၢ်တဲဒု မ့မ့ၢ်ကၠီၤကၢၣ်ဒိၣ်တခီဒု အိၣ်ဝဲဒၣ်လၢဟံၣ်န့ၣ်ဒုဒီး အဝဲသးကညီၤကၠိဝဲဒၣ်အမါလၢသးပူၤယံၤလီၤ. တတဲမါယံၤဘၣ်နီၤ. ဒီးဖဲလီၤတၢ်တဂီၤန့ၣ်ဒုဒီး ပှၤတဲဝဲဒၣ်ဒု သၢထံအိၣ်တဂၤယံၤနီၤ. သၢထံတဂၤန့ၣ်ဒု အဝဲဒု အဝဲဘၣ်ဃးအဝဲဟးကိးဂူဝဲန့ၣ် ဟးကိးဂူဟးဆါဝဲဒၣ်န့ၣ်သုနီၤ. အဝဲဟးဆါဝဲဒၣ်ဒု သၢထံဖးဒိၣ်ယံၤလီၤနၤဧၢ. ဟးဆါဒၣ်လီၤဒုဒီး ဖဲလီၤဒုဒီး အဝဲဟးငါဝဲဒၣ်အပျဲၢ်န့ၣ်, ဟးငါဝဲဒၣ်အပျဲၢ်လီၤဒုဒီး ဖဲလီၤဒုဒီး မ့မ့ၢ်ကၠီၤကၢၣ်ဒိၣ်မါသနာ်က့ဒု ပှၤမ့ၢ် မၢပှၤမ့ၢ်ငါအီၤသ့ၣ်မနၤ လဲၤမၤတၢ်သ့ၣ်မနၤဒုဒီး အဝဲလဲၤမၤဝဲတတ့ယလီၤနၤဧၢ. ဒီးဖဲလီၤကၠီၤကၢၣ်ဒိၣ်တၢ်တဟါန့ၣ်ဒုး အမါက့ၤလီၤဒုး အဝဲတဲဒၣ်အမါန့ၣ် တဲဒၣ်မုၢ်ဘှၢ်ဧၢ တဲဝဲ ဒီးနလဲၤမၤညီဒၣ်ကိးမုၢ်ဂီၤကိးမုၢ်နံၤအဃိန့ၣ်ဒုဒီး တၢ်ကဘူးကတီၤနသးလီၤ တဲဝဲ. အဃိန့ၣ်ဒီး နအိၣ်ဘူးအိၣ်သးဝဲမၤတနံၤတသီယမးနီၤ. ဒီးဖဲလီၤဒုဒီး မ့မ့ၢ်အမါတခီ အဝဲတဲဝဲဒၣ်အဝၤန့ၣ် တဲဒၣ်ဖုဘှၢ်ဧၢ တဲဝဲ, ဒီးပမ့ၢ်အိၣ်ဘှံးဒုး ပအီၣ်ဘၣ်မ့ၤလီၤဝဲလဲၣ် တဲဝဲ. ဘၣ်မနုၤအဃိလဲၣ်န့ၣ် ခဲခါအံၤဒုဒီး ပကဘၣ်မၤတၢ်ကိးမုၢ်နံၤလီၤ. တၢ်မ့ၢ်တမၤတၢ်ဘၣ်ဒုး တဲဝဲ, တၢ်တအီၣ်ဘၣ်ဘၣ်နီၤ. ဒီးဖဲလီၤဒုဒီး ဝၤတခီဒီး အတၢ်တဲအီၤယလီၤနီၤ, အတၢ်တဲအီၤတလိၣ်ကိၢ်ဘၣ် မုၢ်ဘှၢ် တဲဝဲ, မုၢ်တနံၤနံၤန့ၣ်ဒုဒီး တဲနကအိၣ်ဘၣ်လၢအဘီၣ်ညီလီၤနီၤ. ပှၢ်ဖဲလီၤဒုဒီး အမါတခီအတၢ်တဲဝဲယလီၤနီၤ, ဒီးဖုဘှၢ် ကအိၣ်ဘၣ်အဘီၣ်ညီဒ်လဲၣ် နတမၤစၢၤဝဲတၢ်နီတမံၤမံၤ. ဒီးဖဲလီၤဒုဒီး ကၠီၤကၢၣ်ဒိၣ်တခီဒီး ဆိကမိၣ်ဝဲ တၢ်အံၤဒီးမ့ၢ်လီၤက့နီၤ. ဒီးဖဲလီၤဒုဒီး တၢ်တဲဝဲဒု မ့မ့ၢ်န့ၣ်သၢထံဖုဘှၢ်ဟဲကိၢ်ကူ ဟဲမၤစံးဘှါယကစၢ်တဂၤန့ၣ်ဒုဒီး အဝဲဒု ဟဲတဘျီန့ၣ် အဝဲဒုဟဲတီၣ်ဝဲဒၣ် အတၢ်ဖိတၢ်လံၤန့ၣ် လၢယဲၢ်ခိၣ်ယဲၢ်ခိၣ်န့ၣ်သုနီၤ. ပှၢ်ဟဲဆါတဘျီတဘျီဒု လိၣ်တဲဘၣ်ဟီနီၤ. ဒီးဖဲလီၤဒုဒီး ဖဲလီၤဒုတၢ်တဲဝဲဖဲသဝီတဖျၢၣ်န့ၣ်အပူၤန့ၣ်တခီဒုဒီး ပှၢ်သၢထံဖုဘှၢ်တဂၤ မံၤဒိၣ်သၣ်တုၤယလီၤနၤဧၢ လၢအဝဲမၤဝဲဒၣ်ဘၣ်ဃးစံးဘှါယဲၢ်တကပၤန့ၣ်. ဒီးဖဲလီၤဒုဒီး ကၠီၤကၢၣ်ဒိၣ်နၢ်ဟူယဲနီၤ, ကၠီၤကၢၣ်ဒိၣ်အိၣ်လၢဟံၣ်န့ၣ်, ကၠီၤကၢၣ်ဒိၣ်နၢ်ဟူလီၤ တၢ်အမါဟဲက့ၤတဲပၠးန့ၢ်အီၤလီၤဒုဒီး အဝဲသ့ၣ်ညါဝဲယလီၤ. တဘျီဒုဒီး ဖဲလီၤဒု အဝဲတဲဝဲဒၣ်အမါန့ၣ် တဲဒၣ်မုၢ်ဘှၢ်ဧၢ တဲဝဲ, ဒီးနဟဲက့ၤတဟါအံၤဒုဒီး တဲဝဲ, သးကတဲနၤတၢ်တမံၤ တဲဝဲ. တဘျီဒုဒီး ဖဲလီၤဒုဒီး အဝဲတဲဝဲဒၣ်အမါန့ၣ်နီၤ, တဲဒၣ်မုၢ်ဘှၢ်ဧၢ တဲဝဲ, ဒီးပှၤတဲဝဲဒၣ်သၢထံဖးဒိၣ်ဟဲတဂၤ ဟဲမၤဝဲဒၣ်စံးဘှါယဲၢ်ဟဲတဘျီန့ၣ်ဒု အတၢ်ဖိတၢ်လံၤဟဲဆါဝဲဒု တၢ်န့ၣ် ပာ်ဝဲဒၣ်လၢယဲၢ်ခိၣ်အပူၤန့ၣ် တၢ်ဖိတၢ်လံၤပှဲၤပှဲၤလီၤ. အဃိန့ၣ်ဒု မ့ၢ်နလဲၤသံကွၢ်န့ၣ်ကွၢ်သးတထံၣ်မး တဲဝဲ, မ့ၢ်အတၢ်လီၢ်လီၤသးဒု ကဘူးတမံၤမံၤယါ. ဒီးဖဲလီၤဒုဒီး မါတခီတၢ်တဲဝဲအီၤန့ၣ် တၢ်တဲအီၤဒီးဖုဘှၢ်ဧၢ နကလီမနုၤလဲၣ်နီၤ. ဒီးဖဲလီၤဒုဒီး အဝဲတဲဝဲဒၣ်အမါန့ၣ် တဲဒၣ်မုၢ်ဘှၢ်ဧၢ တဲဝဲ, ဒီးသၢထံဖုဘှၢ်တဂၤန့ၣ်ဒုဒီး မ့ၢ်ဟဲထံၣ်သးဒု ပကလီလိာ်သးတၢ်တမံၤမံၤယါ တဲဝဲ. သနာ်က့ဒုဒီး အတၢ်လီသးမ့ၢ်န့ၢ် လၢပမၤတၢ်ပြၢတခါန့ၣ်ဒုဒီး အဝဲလီသးမ့ၢ်န့ၢ်တခီဒုဒီး သးကလဲၤကဲကဒါဝဲဒၣ်အကုၢ်နီၤ. သနာ်က့ဒုဒီး တၢ်ပြၢတခါန့ၣ်ဒု သးမၤမ့ၢ်နၢၤဒု တဲဝဲ. သနာ်က့လၢဟဲကၠီၤဝဲဒၣ် ဟဲကၠီၤအတၢ်ဖိတၢ်လံၤလၢယဲၢ်ခိၣ်အပူၤန့ၣ်ဒုဒီး သးကဘၣ်ဟံးနီၤ. ပှၢ်ဖဲလီၤဒုဒီး အမါတခီဒုဆိကမိၣ် အဝၤတဂၤဒု တကျၢၤပျုၤတကျၢၤစၢၤတကျၢၤတၢ်နီတမံၤမံၤဒီး ကပြၢလိာ်သးလီၤသၢထံဖုဘှၢ်တဂၤဒု တညီလၢအဂီၢ်ဘၣ်နီၤ. ဒီးဖဲလီၤဒုဒီး အဝဲတဲဒၣ်အမါန့ၣ် တဲဒၣ်မုၢ်ဘှၢ်တဲ, နလဲၤတဲဝဲသၢထံဖုဘှၢ်န့ၣ် အကပြၢတၢ်ပြၢလီၤယၤ တဲဝဲ, မ့ၢ်ပြၢတခီဒု မ့ၢ်ဟဲလၢသးအိၣ်နီၤ. ပှၢ်ဖဲလီၤဒုဒီး အမါတခီဒုဆိကမိၣ်ဝဲတဘၣ်ယဘၣ်နၤဧၢ. တဆိကမိၣ်ဝဲတဘၣ်လီၤဒုဒီး အမါတခီဒုတဲဝဲန့ၣ် ဖုဘှၢ်ဧၢ, ဒီးနပြၢတၢ်ပြၢခါဒုဒီး နမ့ၢ်တနၢၤဘၣ်ဒီး နကဘၣ်လဲၤကဲကုၢ်အဃိန့ၣ်ဒုဒီး နဆိကမိၣ်မ့ၢ်ထံနီၤ. ပှၢ်ဖဲလီၤဒုဒီး အဝဲတဲဒၣ်အမါန့ၣ် ကိၢ်တဂ့ၤ တဲဝဲဒၣ်မုၢ်ဘှၢ်တဲ, ဘၣ်မနုၤအဃိလဲၣ်န့ၣ် တၢ်ကူၣ်သ့န့ၣ် အိၣ်လီၤသးပှဲၤပှဲၤလီၤတဲ, ဒီးတၢ်ကူၣ်တခါဒုဒီး အိၣ်လၢသးခိၣ်နူာ် ready လံနီၤ. ဘၣ်မနုၤအဃိလဲၣ်န့ၣ် တၢ်လၢသးကပြၢတၢ်ပြၢတခါဒုဒီး တဲဝဲ တလိၣ်ကိၢ်န့ၢ်သးဂီၢ်ဘၣ်, သးကနၢၤအဂီၢ်န့ၣ် လါလၢအိၣ်လီၤမးနီၤ. ပှၢ်ဖဲလီၤဒုဒီး အမါဒုတနာ်အီၤနီတက့က့ဘၣ်, တၢ်အိၣ်လၢဟံၣ်ပူၤဒီးမံဒီးဂဲၤထၢၣ်အီၤဒီး ဂဲၤထၢၣ်အီၤမးအီၣ်တမုာ်ဒုဒီး ဒီးဖဲလီၤဒုဒီး အဝဲမၢန့ၢ်ဆူၣ်ဝဲဒၣ်အမါယလီၤနၤဧၢ, တဲဒၣ်မုၢ်ဘှၢ်တဲဝဲ ယတဲနၤလဲၤတဲသၢထံတဂၤန့ၣ် ခီလဲၤဟီတဲ, နတလိၣ်သူၣ်ဆံးသးဆံးဘၣ်တဲ, သးမ့ၢ်ဘၣ်လဲၤကဲကုၢ်န့ၣ် တလိၣ်လဲၤကဲကုၢ်ဘၣ်, သးကလဲၤကဲကုၢ်သးတဂၤလီၤတဲဝဲ. ဒီးဖဲလီၤဒုဒီး အဝဲမၢမၢဝဲဒၣ်အမါလီၤဒုဒီး အမါဒုယုၢ်လီၤခီၣ်လီၤဒုဒီးလဲၤဝဲန့ၣ် သနာ်က့န့ၣ်ဒုဒီး ဖဲအမါယုၢ်လီၤခီၣ်လဲၤဆၢကတီၢ်န့ၣ်ဒုဒီး အဝဲလဲၤဝဲဒၣ်လၢ စ့ပျီဖိနိၣ်ဖိကပၤန့ၣ်နၤဧၢ, အဝဲထံၣ်ဝဲဒၣ်လီၤချံးဒီဖိမိၢ်သၢဘ့ၣ်နၤ, ဒီးဟံးထီၣ်ဝဲဒၣ်ချံးဒီဖိမိၢ်သၢဘ့ၣ်လီၤဒုဒီး အဝဲလဲၤဝဲဒၣ်လၢပှၢ်ပူၤလီၤဒုဒီး အဝဲလဲၤကၠီၤဝဲဒၣ်လၢပှၢ်ပူၤလီၤဒု လဲၤပာ်ထီၣ်ဝဲဒၣ်လၢသ့ၣ်ခံန့ၣ် ဒီးလဲၤပာ်ထီၣ်ဝဲသ့ၣ်ခံလီၤဒုဒီး ဖဲလီၤဒုဒီး တၢ်တဲအပိၢ်န့ၣ်ဘၣ်ဒီးချံးဒီဖိမိၢ်သၢဘ့ၣ်န့ၣ်ဒု လဲၤပာ်ထီၣ်ဝဲသ့ၣ်ခံလၢထိၣ်သွံပူၤန့ၣ်သုနီၤ, အတၢ်န့ၣ်ဒုအိၣ်ဝဲဃဲယလီၤ, တဟူးတဂဲၤယဘၣ်နီၤ. ဒီးဖဲလီၤဒုဒီး အဝဲလဲၤပာ်ထီၣ်ဝဲဒၣ်ချံးဒီဖိမိၢ်သၢဘ့ၣ်လၢထိၣ်သွံပူၤလီၤဒုဒီး အဝဲဟဲက့ၤဝဲဒၣ်လၢအဟံၣ်န့ၣ်, ဟဲက့ၤလီၤဒုဒီး အဝဲဒ်ညီနုၢ်အသိးန့ၣ် ဟဲက့ၤဝံၤလီၤဝဲဒၣ်လၢ အလီၢ်ကျဲန့ၣ်သုနီၤ. ဒီးမ့မ့ၢ်လၢအမါတခီဒီး အဝဲလဲၤတဲဝဲဒၣ် သၢထံဖုဘှၢ်တဂၤန့ၣ်နၤဧၢ, လဲၤတဲဒၣ်သၢထံဖုဘှၢ်ဧၢ တဲဝဲ, အံၤဒုးသးဝၤဒုးအဲၣ်ဒိးမၤတၢ်ပြၢနၤတခါ တဲဝဲ, သနာ်က့ဒုးဒီး နမ့ၢ်နၢၤတခီဒုးဒီး အဝဲကလဲၤကဲဝဲဒၣ်နကုၢ်လီၤ. နမ့ၢ်တနၢၤဘၣ်တခီဒုးဒီး နကဘၣ်ဟ့ၣ်လီၤဝဲဒၣ်နတၢ်ဖိတၢ်လံၤ လၢလၢယဲၢ်ခိၣ်ပူၤဒုးဒီး နကဘၣ်ဟ့ၣ်အီၤခဲလၢာ်နီၤ. ပှၤဖဲလီၤဒုးဒီး တကးဒံးဘၣ်န့ၣ်ဒုး အမါတဲဝဲအီၤန့ၣ်နၤ, ကၠီၤကၢၣ်ဒိၣ်မါန့ၣ်နီၤ လဲၤတဲဝဲဒၣ်သၢထံန့ၣ်, တဲသၢထံ တဲဝဲ သနာ်က့သးဝၤဒုး မ့ၢ်ပှၤလၢအကၢၣ်တဂၤလီၤ. ကၢၣ်တပှၢ်လီၤ. ကၢၣ်တပှၢ်တၢၢ်န့ၣ်ဒုး တနီၣ်ဖံးနီၣ်မၤဘၣ်. တကးဒံးဘၣ်န့ၣ်ဒုး တၢ်န့ၣ်ဒုး မ့ၢ်ဂဲၤထၢၣ်မးကအီၣ်ဂီၢ်န့ၣ်မးန့ၣ် တၢ်ကအီၣ်သးဒံးလီၤ. အဃိန့ၣ်ဒုး သးဝၤဒုးမ့ၢ်ပှၤလၢအကၢၣ်တဂၤလီၤ. ပှၤဖဲလီၤဒုးဒီး မ့မ့ၢ်သၢထံအီၤဒုး ဒ်သိးအဝဲဆိကမိၣ်ဆံးကၠီၤကၢၣ်ဒိၣ်န့ၣ်သုနီၤ. ဆိကမိၣ်ဆံးကၠီၤကၢၣ်ဒိၣ်လီၤဒီး အဝဲတဲကၠီၤကၢၣ်ဒိၣ်မါန့ၣ် တဲဒၣ်ဂ့ၤလံ တဲဝဲ, မ့ၢ်ကဲန့ၣ်ဒုးဒီး သးကလဲၤပြၢတၢ်ပြၢခါလီၤနဝၤတထံၣ် တဲဝဲ. တဘျီဒုးဒီး အဝဲလဲၤဝဲဒၣ်လၢကၠီၤကၢၣ်ဒိၣ်ဟံၣ်န့ၣ်သုနီၤ. လဲၤလဲၤလဲၤတုၤလီၤဒီး ဖဲလီၤဒုးဒီး လဲၤထီၣ်ဝဲဒၣ်လၢကၠီၤကၢၣ်ဒိၣ်ဟံၣ်ပူၤန့ၣ်, ဆ့ၣ်နီၤအိၣ်ဝဲဒၣ်ဃ့န့ၣ်နၤ. ဆ့ၣ်နီၤအိၣ်ဝဲဒၣ်ဃ့လီၤဒုး ဖဲလီၤဒုးဒီး မ့မ့ၢ်ကၠီၤကၢၣ်ဒိၣ်တခီဒုးဒီး အမါက့ၤကိးဂဲၤထၢၣ်ဝဲအီၤန့ၣ်နီၤ. က့ၤကိးဂဲၤထၢၣ်န့ၣ်မး ကၠီၤကၢၣ်ဒိၣ်ကဟဲထီၣ်တၢ်မဲာ်ဟံၣ်မဲာ်ညါမး ဟဲထီၣ်တမုာ်ဒံးဘၣ်နၤဧၢ. ဒီးဖဲလီၤဒုးဒီး အတၢ်န့ၣ်ဒုး အမါတဲဝဲအီၤန့ၣ် အမါတဲအီၤဒီး ဖုဘှၢ်ဝၤဟဲ နမၢယလဲၤကိးနၤသၢထံဒီး သၢထံဟဲတုၤလံ. အဃိန့ၣ်ဒုးဒီး ကတဲလိာ်သးတၢ်ပြၢယၤနီၤ. ဒီးဖဲလီၤဒုးဒီး ပှၤမ့မ့ၢ်သၢထံတခီဒီး ဆိကမိၣ်ထီၣ်ဝဲလၢအသးအိၣ်ယံလီၤနၤ. ဒီးပှၤတဂၤဒီး ပှၤကၢၣ်မးတုၤဒၣ်လဲာ်လၢကဟဲထီၣ်တၢ်မဲာ်ညါမး အမါဘၣ်က့ၤကိးကိးကိးခဲခဲ မၤဒၣ်ဝဲတထံၣ်ဝဲဒီး ကဘၣ်လဲၤကဲကုၢ်ဝဲဒၣ်န့ၣ်သုနီၤ. ပှၤသၢထံညါက့ၤပာ်ဒိၣ်အသးလီၤဒီး ဆိကမိၣ်ဆံးဝဲဒၣ်ကၠီၤကၢၣ်ဒိၣ်ဃဲလီၤနၤဧၢ. န့ၣ်ကၠီၤကၢၣ်ဒိၣ်ဒီး အဝဲလဲၤပာ်ခူသူၣ်ဝဲဒၣ်ချံးဖိသၢဘ့ၣ်န့ၣ်ဝံၤလံဒီး ဒီးဖဲလီၤဒုးဒီး ကၠီၤကၢၣ်ဒိၣ်ဟဲထီၣ်ဝဲဒၣ် မဲာ်လီၤကစဲနါလီၤကစဲန့ၣ်သုနီၤ. ဒီးဖဲလီၤဒုးဒီး အဝဲတဲဝဲဒၣ်ကၠီၤကၢၣ်ဒိၣ်န့ၣ်နီၤ, တဲဒၣ်သၢထံန့ၣ်, တဲဒၣ်ကၠီၤကၢၣ်ဒိၣ်ဧၢ တဲဝဲ, ခဲခါအံၤဒုးဒီး သးသ့ၣ်ညါလၢနမ့ၢ်ပှၤလၢအကၢၣ်တဂၤလီၤ. အဃိန့ၣ်ဒုး သးကကိးနၤန့ၣ်ကၠီၤကၢၣ်ဒိၣ်ယလီၤနၤ. ဒီးဖဲလီၤဒုးဒီး မ့မ့ၢ်ကၠီၤကၢၣ်ဒိၣ်တခီဒီး အဝဲကွၢ်ဝဲဒၣ်သၢထံမဲာ်န့ၣ်, တဲဒၣ်သၢထံဧၢ တဲဝဲ, နကိးတၢ်ဒုးဘၣ်မၢသးမံၤလီၤမၢ် တဲဝဲ, သးဝဲဒၣ်သးမ့ၢ်ကၠီၤကၢၣ်ဒိၣ်လီၤ တဲဝဲ. ဒီးဖဲလီၤဒုးဒီး အဝဲတဲဝဲဒၣ်န့ၣ်နီၤ, ကၠီၤကၢၣ်ဒိၣ်ဧၢ တဲဝဲ, ဒီးနတဲယၤလၢနကမၤတၢ်ပြၢတခါဒီး မ့ၢ်နကမၤမနုၤဒုးပြၢလဲၣ် တဲဝဲ. ပှၢ်ဖဲလီၤဒုးဒီး ကၠီၤကၢၣ်ဒိၣ်သနာ်က့ဒုးဒီး အဝဲတဲဝဲဒၣ်ဒ်သိး အဝဲတဲဆီၣ်ဝဲဒၣ်သၢထံန့ၣ်သုနီၤ, တဲဒၣ် တဲသၢထံ တဲ, ဒီးသးကမၤတၢ်ပြၢနၤတခါ တဲဝဲ, သနာ်က့ဒီး နအဲၣ်ဒိးမၤယံၤဧါ တဲဝဲ, နမ့ၢ်အဲၣ်ဒိးမၤဟီဒုးဒီး တဲနဟ့ၣ်ဒုးဆိသးတၢ်ပြၢန့ၣ်သုနီၤ. ဒီးဖဲလီၤဒုးဒီး မ့မ့ၢ်သၢထံတခီအတၢ်တဲအီၤယံၤလီၤနၤ, ကၠီၤကၢၣ်ဒိၣ် ဒီးနကဃ့ပြၢလီၤသးအဃိန့ၣ်ဒုးဒီး နကဘၣ်တဲယၤနီၤ. ဒီးဖဲလီၤဒုးဒီး အဝဲဒုးတဲဝဲယံၤလီၤနၤ, တဲဒၣ် အံၤသၢထံဧၢ တဲဝဲ, ပကမၤတၢ်ပြၢတခါဒီး တၢ်ပြၢတခါအံၤဒုးဒီး သးဝဲဒၣ်ဒီး သးသ့ၣ်ညါကၠိလီၤ တဲဝဲ, ဘၣ်မနုၤအဃိလဲၣ်န့ၣ် ခဲခါန့ၣ် လၢပှၢ်ဝဲတပှၢ်န့ၣ်ဒုးဒီး တဲဝဲ ချံးအိၣ်ဝဲဒၣ်သၢဘ့ၣ်နီၤ တဲ, ချံးသၢဘ့ၣ်န့ၣ်ဒုးဒီး အဝဲအိၣ်ဝဲဒၣ်လၢသ့ၣ်ခံန့ၣ်နၤဧၢ, အိၣ်သ့ၣ်ခံန့ၣ် အိၣ်ဒီးဝဲဒၣ်လၢထိၣ်သွံအကိာ်ပူၤန့ၣ် မ့မ့ၢ်ဧါတမ့ၢ်ဧါဒုး နကလီလီၤသးနီၤ. ဒီးဖဲလီၤဒုးဒီး မ့မ့ၢ်လၢသၢထံဖုပှၢ်ဒုး ဆိကမိၣ်ဝဲဒၣ်ကၠီၤကၢၣ်ဒိၣ်ဒီး ကၢၣ်ထီၣ်ခံမးတမုာ်ဒီး သ့ၣ်ညါလၢချံးသၢဘ့ၣ်အိၣ်ဝဲဒၣ်လၢပှၢ်အိၣ်လၢသ့ၣ်ခံလၢထိၣ်သွံပူၤဒုး အဝဲဒုးကၠီၤကၢၣ်ဒိၣ်ဒီးအကးကီလီၤနၤ. အဃိန့ၣ်ဒုး အဝဲဒုးတမ့ၢ်ဘၣ်လီၤနီၤ. မ့မ့ၢ်သၢထံတဂၤန့ၣ်တခီဒီး အဝဲဆိကမိၣ်ဝဲဒၣ်, ဒီးဆိကမိၣ်ဝဲဒ်န့ၣ်ဝံၤလီၤဒီး အဝဲတဲဒၣ် ကၠီၤကၢၣ်ဒိၣ်န့ၣ် တဲဒၣ်ဂ့ၤလံ တဲဝဲ, မ့ၢ်ကဲန့ၣ်ဒုးဒီး ဒ်နတဲအသိးန့ၣ်ဒုးဒီး ချံးသၢဘ့ၣ်န့ၣ်ဒုးဒီး မ့ၢ်တအိၣ်ဝဲလၢသ့ၣ်ခံထိၣ်သွံဘၣ်ဒီး နၤဒုးနကဘၣ်လဲၤကဲကုၢ်သးလီၤ တဲဝဲ. ဒီးဖဲလီၤဒုးဒီး မ့မ့ၢ်ကၠီၤကၢၣ်ဒိၣ်တခီတၢ်တဲဝဲန့ၣ် မ့ၢ်ယဲဂ့ၤလံ တဲသၢထံဧၢ တဲ, သနာ်က့ဒီးချံးသၢဘ့ၣ်န့ၣ်ဒုး မ့ၢ်အိၣ်ဝဲဒၣ်လၢပှၢ်ဝဲလၢသ့ၣ်ခံထိၣ်သွံပူၤဒုးဒီး နတၢ်ဖိတၢ်လံၤန့ၣ် ဟဲစိာ်ဝဲဒၣ်ကါ လၢယဲၢ်ခိၣ်န့ၣ်ဒုးဒီး နကဘၣ်ဟ့ၣ်ဒုးလီၤသးနီၤ. ဒီးဖဲလီၤဒုးဒီး အဝဲသ့ၣ်ခံဂၤန့ၣ် အၢၣ်လီၤဝဲယံၤလီၤနၤ. တုၤမ့ၢ်လၢအဝဲအၢၣ်လီၤလိာ်သးဝံၤလီၤဒုး ဖဲလီၤဒုးသၢထံန့ၣ်ဒုး အဝဲကိးထီၣ်ဝဲဒၣ် ပှၤသဝီဖိဖဲန့ၣ် အဝဲငါဝဲဒၣ်န့ၣ်သုနီၤ. မ့မ့ၢ်ကၠီၤကၢၣ်ဒိၣ်အီၤဒီး အဝဲကငါပှၤကညီလၢ ကလဲၤဝဲဒၣ်လၢပှၢ်ဝဲဒီးက့ဒိၣ်ဘၣ်. သနာ်က့န့ၣ်ဒုးဒီး တၢ်အဝဲအိၣ်ဝဲသဝီတဖျၢၣ်န့ၣ်ပူၤအီၤဒုးဒီး အဝဲသ့ၣ်ညါသ့ၣ်ခိးပှၤကညီအိၣ်ယံၤလီၤနၤဧၢ. သ့ၣ်ညါသ့ၣ်ခိးပှၤကညီအိၣ်လီၤဒုးဒီး ဖဲလီၤဒုးဒီး အဝဲကိးထီၣ်ဝဲဒၣ် ပှၤသဝီဖိသၢဂၤနၤ. မ့မ့ၢ်လၢသၢထံအီၤဒုးဒီး အဝဲငါထီၣ်ဝဲဒၣ် ပှၤဖဲသဝီဝဲန့ၣ်ဒုးသၢဂၤယံလီၤနီၤ. ဒီးဖဲလီၤဒုးဒီးအဝဲတဲဝဲဒၣ်န့ၣ်နီၤ တဲဒၣ် အံၤဒုးတဲ သုဃုဂၤဒုးတဲ သုကလဲၤလၢပှၢ်ပူၤလီၤဒုးဒီး သုကလဲၤကွၢ်ကွၢ်တဲ လၢသ့ၣ်ခံန့ၣ်ဒုးဒီး ဒုးထိၣ်သုန့ၣ်ဒုး ကအိၣ်ဝဲဒၣ်ချံးသၢဘ့ၣ်, သနာ်က့န့ၣ်ဒုး ချံးသၢဘ့ၣ်မ့ၢ်တအိၣ်ဘၣ်တခီဒုးတဲဝဲ ဟဲက့ၤတဲသးနီၤ. ဒီးဖဲလီၤဒုးဒီး မ့မ့ၢ်ကၠီၤကၢၣ်ဒိၣ်တခီဒီး အဝဲမၢလီၤဝဲဒၣ်ပှၤသဝီဖိသၢဂၤန့ၣ်လီၤဒုးဒီး မ့မ့ၢ်လၢ သၢထံတခီဒုးဒီး အဝဲဒုး မၢလီၤဝဲဒၣ်အပျဲၢ်သၢဂၤန့ၣ်သုနီၤ. ဒီးဖဲလီၤဒုးဒီး အဝဲသ့ၣ်ဃုဂၤဒုးလဲၤဝဲဒၣ်လၢပှၢ်ပူၤယံလီၤနၤဧၢ, လဲၤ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 တုၤလၢပှၢ်ပူၤတံၢ်နၤ, လဲၤတုၤလၢပှၢ်ပူၤတဘျီဒုး ဖဲလီၤဒုးဒီး မ့မ့ၢ်လၢသၢထံအပျဲၢ်သၢဂၤန့ၣ်ဒုး အဝဲဒုးဟးဃုထီၣ်ဝဲဒၣ်လၢသ့ၣ်ခံန့ၣ်, ဒီးတကးဒံးဘၣ်န့ၣ်ဒုး ကၠီၤကၢၣ်ဒိၣ်အပှၤသၢဂၤန့ၣ်ညါက့ၤထီၣ်ဝဲဒၣ်သ့ၣ်ခံလီၤနၤ. ဟးဃုထီၣ်သ့ၣ်ခံလီၤဒုးဒီး အဝဲဒုး ထံၣ်ထိၣ်သွံၣ်သနာ်က့ဒုး ထံၣ်ဝဲချံးသၢဘ့ၣ်ဘၣ်နၤ. ဒီးဖဲလီၤဒုးဒီး အဝဲသ့ၣ်ဃုဂၤန့ၣ်ဒုး ထီၣ်ထီၣ်ထီၣ်လီၤဒုး ပှၢ်တၢ်ဘှံးသးယံလီၤနၤဧၢ, တၢ်ထီၣ်သ့ၣ်ခံထီၣ်လီၤထီၣ်လီၤလီၤဒုး အဝီအခိၣ်အခိၣ်လီၤဒုး တၢ်ကဘှံးသးယံလီၤနၤဧၢ. ဒီးဖဲလီၤတၢ်ဘှံးသးလီၤဒုး ဖဲလီၤဒုးဒီး အတၢ်န့ၣ်ဒုးတထံၣ်ဘၣ်နၤဧၢ, တထံၣ်ဘၣ်လီၤ မ့မ့ၢ်လၢပှၢ် ကၠီၤကၢၣ်ဒိၣ်မါတခီဒုး ဆိကမိၣ်ထီၣ်ဝဲဃဲယံလီၤနၤ, အံၤဒုးယဝၤတဲဒၣ်ဒုး တမ့ၢ်တၢ်မ့ၢ်တၢ်တီဘၣ် အဝဲဒုး, မ့တမ့ၢ်တၢ်မ့ၢ်တၢ်တီဘၣ်ဒုး ပှၤမ့ၢ်တထံၣ်ဝဲချံးသၢဘ့ၣ်န့ၣ်ဘၣ်ဒုး အဝဲဒုး ယဝၤဒုးကဘၣ်လဲၤကဲကုၢ်ဝဲဒၣ်သၢထံတဂၤအံၤလီၤ အဝဲဒုး, ပှၢ်ဝဲသူၣ်ကိၢ်သးဂီၤတပှၢ်လီၤနၤ. ဒီးမ့မ့ၢ်လၢကၠီၤကၢၣ်ဒိၣ်အပှၤသၢဂၤန့ၣ်တခီဒုး အဝဲထီၣ်ဃုဝဲဒၣ် တၢ်လၢသ့ၣ်ခံန့ၣ်ဒုး တထံၣ်ဝဲဘၣ်နီၤ, တထံၣ်ဝဲဘၣ်လီၤဒုး အဝဲဆိကမိၣ်ဝဲဃဲလီၤ, အဝဲဒုး ပတကိးခွါကၠီၤကၢၣ်ဒိၣ်တဂၤဒုး ဘၣ်သ့ၣ်ဒုးကဘၣ်လဲၤကဲကုၢ်ဝဲဒၣ်သၢထံတဂၤအံၤလီၤ. ဒီးဘၣ်မနုၤအဃိလဲၣ်န့ၣ် ပဟးထီၣ်ဝဲဒၣ်သ့ၣ်တကျါအံၤခံဒုး ဖးအါလံ, ပတထံၣ်ဘၣ်နီၤ. ဒီးဖဲလီၤဒုးဒီး အတၢ်န့ၣ်ဒုး အဝဲဒုးထီၣ်ဝဲဒၣ်အခိၣ်လီၤဒုး လီၤဘှံးလီၤဒုးဒီး ပှၤဃုဂၤန့ၣ်ဒုး ဟဲက့ၤအိၣ်ဘှံးဝဲဒၣ်လၢသ့ၣ်တထူၣ်ခီၣ်ထံးနၤ. ဟဲက့ၤအိၣ်ဘှံးဝဲဒၣ်သ့ၣ်တထူၣ်ခီၣ်ထံးလီၤဒုးဒီး အတၢ်န့ၣ်အိၣ်ဘှံးအိၣ်သါကၠိဖိလီၤဒုးဒီး အဝဲဟးဃုဒီးလံနၤ. ဟးဃုထီၣ်ဒီးလံ. ဟးဃုထီၣ် ဟးဃုထီၣ်လီၤဒုး ပှၤဟးခိၣ်ဟးခိၣ်လီၤဒုး ဖဲလီၤဒုးဒီး အတၢ်န့ၣ်ဒုး ကၠီၤကၢၣ်ဒိၣ်အပှၤတဂၤလီၤဒုးဒီး အဝဲလဲၤထီၣ်ဝဲဒၣ်သ့ၣ်ခံန့ၣ်, လဲၤထီၣ်လီၤဝဲသ့ၣ်ခံလီၤဒုး အဝဲထံၣ်ဝဲဒၣ်ထိၣ်သွံၣ်ပူၤ အိၣ်ဝဲဒၣ်လီၤချံးဒီဖိမိၢ်သၢဘ့ၣ်နီၤ. ထံၣ်ဝဲဒၣ်လၢအိၣ်လီၤချံးဒီဖိမိၢ်သၢဘ့ၣ်လီၤဒုးဒီး အဝဲတဲဝဲဒၣ် သၢထံအပှၤသၢဂၤန့ၣ် တဲဒၣ် ဝဲဒိၣ်ဖုသ့ၣ်တဲဝဲ, လၢလၢတဲပထံၣ်လံ ပထံၣ်လံတဲဝဲ, ဘၣ်မနုၤအဃိလဲၣ်လၢလၢဒုး ချံးအိၣ်သၢဘ့ၣ်တပှၢ်ကတၢၢ်လီၤတဲဝဲ လၢထိၣ်သွံၣ်ပူၤန့ၣ်. ဒီးဖဲလီၤဒုးဒီးပှၤထီၣ်ကွၢ်န့ၣ် သၢထံအပှၤသၢဂၤန့ၣ်သ့ၣ်ထီၣ်ကွၢ်လီၤဒုးဒီး အမ့ၢ်ကဲဃံလီၤမးနီၤ. တဘျီဒုးဒီး ဖဲလီၤဒုး အဝဲသ့ၣ်ဃုဂၤလီၤဒုးဒီး အဝဲက့ၤဝဲန့ၣ်, က့ၤက့ၤက့ၤတုၤလၢသဝီဒုး ပှၢ်မ့မ့ၢ်ကၠီၤကၢၣ်ဒိၣ်မါဒုးသူၣ်ကနိးသးကနိး, အဝဲဒုးဆၢထၢၣ် တတုၤဆ့ၣ်နီၤတဘၣ်လီၤယံၤဘၣ်နီၤ. ဘၣ်မနုၤအဃိလဲၣ် အဝဲသးကိၢ်ဝဲဒၣ်လၢအဝၤအဂီၢ်န့ၣ်. ဒီးဖဲလီၤဒုးဒီး ပှၤဃုဂၤက့ၤတုၤလီၤဒုး က့ၤထီၣ်ဝဲဒၣ်ကၠီၤကၢၣ်ဒိၣ်ဟံၣ်အူလီၤဒုးဒီး ဖဲလီၤဒုးဒီး မ့မ့ၢ်သၢထံအပျဲၢ်သၢဂၤန့ၣ်အီၤဒုးဒီး အဝဲတဲဒၣ်သၢထံန့ၣ်နီၤ, တဲဒၣ်သၢထံဧၢ တဲဝဲ, အံၤဒုး ပဟဲက့ၤတဲနၤတၢ်မ့ၢ်တၢ်တီလီၤ. ဒ်ကၠီၤကၢၣ်ဒိၣ်တဲဝဲဒၣ်အသိးန့ၣ်ဒုးဒီး တဲလၢပှၢ်ဧိၤန့ၣ်ဒုး လၢသ့ၣ်တထူၣ်အခံန့ၣ်ဒုးဒီး ချံးအိၣ်ဝဲဒၣ်လၢထိၣ်သွံၣ်ပူၤသၢဘ့ၣ်နီၤ. ဒီးဖဲလီၤဒုးဒီး အဝဲလၢသၢထံတခီဒီး အဝဲဖုးဘၣ်သးလီၤ. တဘျီဒုး အဝဲကးထံဝဲဒၣ်အပျဲၢ်န့ၣ် တဲဒၣ် အပျဲၢ်ဖိသ့ၣ်မ့ၢ်ယၤတဲဝဲ. တဘျီဒီးအပျဲၢ်အီၤဒုးတဲဝဲန့ၣ် မ့ၢ်တပှၢ်တၢၢ်လီၤသၢထံဧၢ တၢ်တဲအီၤ, ပတလံၣ်အီၣ်နၤဘၣ်နီၤ. ဒီးဖဲလီၤဒုးဒီး ပှၤမ့မ့ၢ်ကၠီၤကၢၣ်ဒိၣ်မါဒီး အဝဲသူၣ်ခုၣ်လီၤသးခုၣ်လီၤဂ့ၤန့ၣ်သုနီၤ. ဒီးဖဲလီၤဒုးဒီး အဝဲဒုး ကွၢ်ဃီၤဝဲဒၣ်ကၠီၤကၢၣ်ဒိၣ်န့ၣ်, ကွၢ်ဃီၤဒၣ်ကၠီၤကၢၣ်ဒိၣ်လီၤဒုးဒီး ဖဲလီၤဒုးသၢထံန့ၣ်သုနီၤ, တဲဒၣ်ကၠီၤကၢၣ်ဒိၣ်, ကၠီၤကၢၣ်ဒိၣ်ဧၢ တဲဝဲ, ဒီးနတၢ်ပြၢတဘျီအံၤဒုးတဲဝဲ, မ့ၢ်နနၢၤလံလီၤတဲဝဲ, အဃိန့ၣ်ဒ်သးအၢၣ်လီၤနၤအသိးန့ၣ်ဒုးဒီး သးကဟ့ၣ်နၤဒၣ်ဝဲနီၤ. တဘျီဒုးဒီး ဖဲလီၤဒုးဒီး မၢဒီးဝဲဒၣ်ပျဲၢ်သၢဂၤန့ၣ်လီၤဒုးဒီး က့ၤထုးလီၤက့ၤဝဲဒၣ်လ့ၣ်ယဲၢ်ခိၣ်န့ၣ်နၤဧၢ, လ့ၣ်ယဲၢ်ခိၣ်န့ၣ် အပူၤအီၤဒီး အတၢ်ဖိတၢ်လံၤအိၣ်ဝဲဒီဒူၣ်ဒီထၢ တၢ်တၢ်ဖိတၢ်လံၤညါဒုးဒီး ကဲဒၣ်အတၢ်ဘိယ့ၣ်နီၤ, အလုၢ်ဒိၣ်ပှ့ၤဒိၣ်ယ့ၣ် အဃိန့ၣ်ဒုးဒီး ဖဲလီၤဒုးဒီး အတၢ်န့ၣ် ပှၤသၢထံလ့ၣ်ယဲၢ်ခိၣ်န့ၣ်ဒုးဒီး အဝဲဟဲထုးလီၤဝဲဒၣ်လၢကၠီၤကၢၣ်ဒိၣ်ဟံၣ်လီၤဒီး ပှၤပာ်န့ၢ်ကၠီၤကၢၣ်ဒိၣ်တၢ်ဖိတၢ်လံၤသ့ၣ်တဖၣ်န့ၣ်သုနီၤ. ဒီးဖဲလီၤဒုးဒီး တၢ်တဲဒီး မ့မ့ၢ်သၢထံတခီဒီး အဝဲဒုး ဆိဃိန့ၣ်ဒုးဒီး အဝဲဒုး ကရီခံလီၤဒုးဒီး အဝဲက့ၤက့ၤဝဲဒၣ်လၢအဒိသဝီယ့ၣ်လီၤနီၤ. ဒီးဖဲလီၤဒုးဒီး ကၠီၤကၢၣ်ဒိၣ်တခီဒုး အိၣ်တ့ၢ်လၢခံလီၤဒုး သ့ၣ်ညါတၢ်လီၤဝဲဒုး အဝဲဒုးကဲဒိၣ်ထီၣ်ဝဲဒၣ်လံနီၤ. ကဲဒိၣ်ထီၣ်လီၤဒုး ပှၤဖဲလီၤဒုး ကဲထီၣ်သၢထံဖးဒိၣ်ယ့ၣ်လံ. ဘၣ်မနုၤအဃိလဲၣ်န့ၣ် တၢ်အတၢ်ဖိတၢ်လံၤလၢန့ၣ်ဒုး တၢ်တဲတၢ်ပိၢ်န့ၣ် အဝဲလုၢ်ဒိၣ်ပှ့ၤဒိၣ်ယဲနီၤ, လုၢ်ဒိၣ်ပှ့ၤဒိၣ်လီၤဒုး ဖဲလီၤဒုးဒီး အဝဲဆါဝဲတနီၤလီၤ သူထီၣ်က့ၤဝဲဒၣ်အဟံၣ်ဒိၣ်ကျိၤထီၣ်လီၤဒုးဒီး ဖဲလီၤဒုးဒီး မ့မ့ၢ်ကၠီၤကၢၣ်ဒိၣ်တခီ အဝဲတဲဒၣ်အမါန့ၣ်နီၤ, တဲဒၣ်မုၢ်ဘှီဧၢ တဲဝဲ, တဘျီဒုးဒီး တလိၣ်ဟးကဲပှၤပျဲၢ်လီၤဘၣ် တဲဝဲ, ဒီးပကအိၣ်ဘၣ်က့ၤလၢမုာ်မုာ်ခုၣ်ခုၣ်လီၤနီၤ. ဒီးဖဲလီၤဒုးဒီး အဝဲတဲဒၣ်အဝၤအံၤလီၤနီၤ, တဲဒၣ် ဖုဘှီဧၢ တဲဝဲ, ခီဖျိနကူၣ်တၢ်သ့အဃိန့ၣ်ဒုးတဲ, အံၤဒုးဒီး တၢ်တဘၣ်ဟးတူၢ်ငါလီၤယ့ၢ်ဘၣ်နီၤ, တၢ်တဘၣ်ဟးကဲပှၤပျဲၢ်အီၤယ့ၢ်ဘၣ်. အဃိန့ၣ်ဒုးဒီး ပအိၣ်ဘၣ်က့ၤလၢဟံၣ်မုာ်ဃီပၢၤယ့ၢ်လံနီၤ. ပှၢ်မ့မ့ၢ်လၢအမံၤပှၢ်ပိာ်ခွါတခီဒုးဒီး အဝဲသ့ၣ်ညါဝဲဒၣ်လၢ အမါန့ၣ်ကဲဒိၣ်ထီၣ်က့ၤတဘျီဒီး ပှၢ်ဖဲလီၤဒုးဒီး အဝဲဟဲဝဲဒၣ်လၢအမါအိၣ်န့ၣ်နီၤ. ပှၢ်ဟဲလၢအမါအိၣ်လီၤဒီး အဲၣ်က့ၤအမါတပှၢ်နီၤ. တကးဒံးဘၣ်န့ၣ်ဒုး အဝဲဟဲကိးပၠးဒီး ဝ့ၢ်ဖိခွါ, ဝ့ၢ်ဖိခွါ ပှၢ်ကၠီၤကၢၣ်ဒိၣ်ဒီးကွၢ်လီၤ ကၠီၤကၢၣ်ဒိၣ်တၢ်အၢထီၣ်လံ ဘၣ်မနုၤအဃိလဲၣ်လံ. တဘျီခါဒီး အဝဲဝီစံၣ်လီၤကၠီၤကၢၣ်ဒိၣ်ယဲနီၤ. သနာ်က့န့ၣ်ဒုး ဖဲလီၤဒုးဒီး အဝဲလဲၤထီၣ်ဝဲဒၣ်လၢကၠီၤကၢၣ်ဒိၣ်ဟံၣ်ဝံၤလီၤဒုးဒီး မ့မ့ၢ်လၢသၢထံဖိမုၣ်တခီဒီး အဝဲတဲဝဲဒၣ်ပၢ်န့ၣ် တဲဒၣ်ပၢ်ဧၢ တဲဝဲ, တဘျီဒုးဒီး သးတဘၣ်ဟးတူၢ်ငါယ့ၢ်ဘၣ် ခီဖျိသးဝၤန့ၣ် အိၣ်ဝဲဒၣ်လၢတၢ်ကူၣ်လၢအဒိၣ်အဃိန့ၣ်ဒုး တဘျီဒုးဒီး ပကဲဒိၣ်ထီၣ်ယ့ၢ်လံနီၤ. ဒီးဖဲလီၤဒုးဒီး ပၢ်တခီဒီးသူၣ်ခုသးခုပိာ်ဝဲဒၣ် အဖိမုၣ်ဒီးအမါခံန့ၣ်သုနီၤ. တဲဒၣ်အု တဲဖိမုၣ်သု တဲဝဲ, ဘၣ်မနုၤအဃိလဲၣ် ပၢ်သးခုပိာ်ခံလီၤ တဲ, ခီဖျိနဝၤကူၣ်တၢ်သ့အဃိန့ၣ်ဒုး ဒီးနတဘၣ်ဟးကဲလီၤပှၤပျဲၢ် နဘၣ်ဟးတူၢ်ငါလီၤဘၣ် တဲဝဲ, ဒီးသးကွၢ်ဒီးသးသူၣ်မံသးမုာ်လံ တဘျီညါဒုးနီၤ. ဒီးဖဲလီၤဒုးဒီး အဝဲတဲဖိမုၣ်ဝံၤလီၤဒီး အိၣ်တကိးလီၤဖိမုၣ်လီၤမါဝံၤလီၤဒုးဒီး အဝဲက့ၤအိၣ်ဝဲဒၣ်လၢအကစၢ်ဟံၣ်ကစၢ်ဃီယံၤလီၤနၤဧၢ. ဒီးဖဲလီၤဒုးဒီး မ့မ့ၢ်ကၠီၤကၢၣ်ဒိၣ်လီၤအမါတခီဒုးဒီး ဖဲလီၤဒုးဒီး အဝဲတဲလီၤက့ၤဝဲသးန့ၣ် တဲဒၣ်မုၢ်ဘှီဧၢ တဲတဘျီဒုးဒီး ပကအိၣ်ဘၣ်က့ၤလၢအမုာ်အခုၣ်လီၤ တဲဝဲ, တလိၣ်သူၣ်ကိၢ်သးဂီၤတၢ်နီတမံၤမံၤဘၣ်. သနာ်က့န့ၣ်ဒုး ဖဲလီၤဒုး ကၠီၤကၢၣ်ဒိၣ်န့ၣ် အဝဲကဲထီၣ်သၢထံဖးဒိၣ်သနာ်က့ဒုး လၢကခုထီၣ်အဂီၢ်န့ၣ် တလိၣ်ဆိကမိၣ်ဘၣ်နီၤ. အဝဲမ့ၢ်ပှၤလၢအကၢၣ်တဂၤလီၤနီၤ. ဒီးကဲထီၣ်သၢထံဖးဒိၣ်သနာ်က့န့ၣ်ဒုးဒီး အဝဲမံနီၤဒီးဂဲၤထၢၣ်အီၤလီၤ. အဝဲဒုးကၠီၤစုၤဒီးစဲးဒ့တနီၣ်မၤတၢ်လီၤနၤဧၢ. တဘျီဒုးဒီး ဖဲလီၤဒုးဒီး အဝဲဒုး အိၣ်ဒီးဂဲၤထၢၣ်အီၤလီၤ. ဖံးတမုာ်မၤတမုာ်ဘၣ်ဒ်လၢညါညီနုၢ်အသိးလီၤနီၤ. ဒီးဖဲလီၤဒုးဒီး အဝဲတဲဒၣ်အမါန့ၣ်နီၤ, တဲဒၣ်မုၢ်ဘှီဧၢ တဲဝဲ, သးဝဲဒၣ်ဒုးသးကဲဒိၣ်သနာ်က့န့ၣ်ဒုးဒီး သးဖံးသးမၤတၢ်တမုာ်လီၤဘၣ်နီၤ. ဘၣ်မနုၤအဃိလဲၣ် တၢ်လၢညါလၢလံၤသ့ၣ်သးဖံးသးမၤတမုာ်ဘၣ်အဃိန့ၣ် ခဲခါဒုးသးကဲဒိၣ်အီၤလံအဃိန့ၣ်ဒုးဒီး သးတဖံးသးတမၤလီၤဘၣ်နီၤ. သးကမံဒီးသးဂဲၤထၢၣ်အီၤလီၤနီၤ. ဒီးဖဲလီၤဒုးဒီး မ့မ့ၢ်အမါတခီဒီး အတၢ်တတဲအါတဲစှၤယံဘၣ်နီၤ. ဒီးဖဲလီၤဒုးဒီး ကၠီၤကၢၣ်ဒိၣ်လီၤအမါန့ၣ်ဒုးဒီး အဝဲခီဖျိလၢအဝဲတၢ်အိၣ်တၢ်ယၢၤထီၣ်လံအဃိန့ၣ်ဒုးဒီး အဝဲအိၣ်မုာ်အိၣ်ခုၣ်က့ၤဝဲလီၤဒီး အကတၢၢ်ဝဲဖဲယံလီၤနီၤ. အဃိဒီပုၢ်ဝဲၢ်မုၢ်ဂၢ်ဖါတံၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တၢ်လၢပျၢၤဝဲတဖျၢၣ်ဒီး မ့ၢ်တလၢမ့ၢ်တပှဲၤ, မ့ၢ်လီၤတဲာ်မ့ၢ်ကမၣ်တခီဒီးဝံသးစူၤနီၤ. ဒီပုၢ်ဝဲၢ်မုၢ်ဂၢ်ဖါတံၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုး.